ဂီၤနံၤဟါလၢအဂ့ၤဒီပုၢ်ဒီဝဲၢ်ကိးဂၤဒဲးနီၤ, တဂီၤညါတိလိာ်သးဒီးယၤကၠီဒါအံၤအါဒီးလံနီၤ, တဂီၤညါဒီးပတန့ၢ်ဃုအီၣ်တၢ်ဘၣ်ဒီပုၢ်ဝဲၢ်နီၤ, တဂီၤညါပကဟဲဘှဲကဲပတံၤဘုနီၤ ဒီပုၢ်ဝဲၢ် လၢတၢ်လူၢ်ခိၣ်န့ၣ်နီၤ, လၢဃုာ်ပူၤနီၤ, အဝဲဒီးပကဟဲဘှဲကဲပတံၤဘုတံၤန့ၣ် တံၤနိမကွံနီၤ, အိၣ်လၢနိမကွံလၢသုးက့တၢန့ၣ် ဒီပုၢ်ဝဲၢ်ဟဲအဲၣ်မါဖးယံၤ, ဝဲအဲၣ်မါလၢမဲာ်ဖျိနီၤ, အဝဲဒီး ပကဟဲဘှဲကဲဘုမးတဂီၤညါ, ပဟဲတၢ်တဂီၤအါဘၣ်ဒီပုၢ်ဝဲၢ်, ဒီပုၢ်ဝဲၢ်ဘှဲဒၣ်လၢန့ၣ်ဒီဒူၣ်လံနီၤ, အိၣ်ဘျုးဂၤညါ, ကဲပလဲၤကွၢ်ဘၣ်တကိးလီၤ ပလဲၤဘှဲဘၣ်တကိးနီၤ ဒီပုၢ်ဝဲၢ်နီၤ, ကွၢ်ကွၢ်ဒ် ကမုာ်ဃာ်ဃ့ဧါနီၤ, လဲၤပလဲၤဘၣ်တကိးနီၤ ဒီပုၢ်ဝဲၢ် ဆိကမိၣ်ဒ်မုာ်မးနီၤ, ကဲဒီပုၢ်ဝဲၢ်တနီၤနီၤဒီး ဆိကမိၣ်ကဘှဲဘၣ်ဝဲဒၣ်အိၣ်မးလၢညါခါန့ၣ်မးနီၤ, တခါအံၤဒီး ဒီပုၢ်ဝဲၢ်တနီၤနီၤဒီး အဝဲဒၣ် ထီၣ်တၢ်ကပၤလီၤဘှံးလံ ဒီပုၢ်ဝဲၢ်, ပှၤ ယတံၤဒဲးအိၣ်လၢတၢ်ဖီလာ်န့ၣ် ဒီပုၢ်ဝဲၢ်, ဝဲဒဲးအိၣ်လၢတၢ်ဖီလာ်န့ၣ်, ဒီးကဲ ပဟဲဘှဲဘုမးနီၤ, ကွၢ်ကွၢ်ခဲမုၢ်ဆါ ပမုၢ်ဂၤတဲအီၤပှၤမတၤဒ်လဲၣ် ဒီပုၢ်ဝဲၢ်နီၤ, အဝဲဒၣ်ပမုၢ်ဂၤဒီး ဆိကမိၣ်ဒီး အတဲအီၤတၢ်စုလီၤဝံၣ်မး, ကဲဒီပုၢ်ဝဲၢ်နီၤ ပဟဲထီၣ်တုၤလံနီၤ, ပကဝါန့ၢ်ဘုလီၤနီၤ ပကဘှဲဘု, လၢလၢဒီပုၢ်ဝဲၢ်, ပကဘှဲဘုလီၤ, တံၤမၤဝဲပှဲၤပိာ်ချံလဲၣ် သ့ၣ်ညါဘၣ်နီၤ, ဝါန့ၢ်ဘုထံနီၤ, ဝါန့ၢ်ဘုလီၤဒီးပကဘှဲလီၤက့လီၤ. နီၢ်ရၣ်, နဟးနမၤလၢခီၣ်ဖံးလီၤတၢ်, ဟးကၠီခီၣ်ဖံး. ဒီပုၢ်ဝဲၢ်န့ၣ် ပှၤညီဘှဲဘုဒီဒူၣ်နီၤ, ယတံၤန့ၣ်အိၣ်လၢနိမကွံ, နမ့ၢ်တၢ်ခီၣ်ထံးဂၤန့ၣ်, ကဲပှၤတဝံၣ်ခိၣ်ဖးဃ့ကွံဖိလံၤနီၤ, ပှၤတဝံၣ်ခိၣ်ဖးဃ့ကွံဖိလံၤ, အိၣ်တဝီဂၤဖျၢၣ်ဂၤဖျၢၣ်လီၤအံၤ, မ့မ့ၢ်လၢ နီၢ်စါရၣ်န့ၣ် ပှၤဘဲကျိး, ပှၤဘဲကျိးနီၤ ဒီပုၢ်ဝဲၢ်နီၤ. မ့မ့ၢ်လၢ ဖဲတဲနၤပှၤအ့န့သံဂၤန့ၣ် အိၣ်လၢ ကဲပှၤကညီလၢညါလၢ ပှၤနိရ့ထံပၢၢ်, အ့န့မး ပှၤဘ့ၣ်လီၤဆ့ကၤန့ၣ် ပျံၤဒိၣ်မးယဲဒၣ်, တၢ်ကပၤယၤဝဲမ့ၢ်မိၢ်ရၤယစံၣ်ဘၣ်ဘၣ်. ကၠီဒၣ်မး ကၠီဒၣ်ကဲညါလံ, ကၠီဒၣ်န့ၣ် ကဲပှၤနီၢ်ဘိကလါအကျါစ့စ့လီၤ. အံၤတဝီတဖျၢၣ်တဂၤ တဝီတဖျၢၣ်တဂၤဒီးဝဲဒၣ်, မ့မ့ၢ်လၢတၢ်ကးဆ့ကၤဂီၤဂီၤဘီၣ်ဂီၤဘီၣ်ဂၤန့ၣ်, အဝဲ အိၣ်လၢ အူသူၣ်ကျိနီၤ, အိၣ်လၢတၢ်ကၠိခိၣ်, ကဲပှၤတၢ်ကၠိခိၣ်စ့စ့ကဲလီၤ. မ့မ့ၢ်လၢဖဲတၢ်နံၤထီၣ် ဖဲအိၣ်သ့ၣ်တၢ်ခီၣ်ထံးကးဆ့ကၤလၢလါဂၤန့ၣ် အမဲာ်ဃးဃးဂၤန့ၣ်, အဝဲကဲ ပှၤမဲာ်ဖျူလီၤ. တဂၤဒီး အမဲာ်ဃးလီၤ အအီမီဆူၣ် တဲလၢကွဲးဒီး, ကဲပလဲၤဘှဲဘၣ်တကိးဘုဃီဒီပုၢ်ဝဲၢ်နီၤ, ဘၣ်တဘၣ်ဝါဘၢဝဲဒၣ်. တံၤနတဘၣ်လၢဝဲဘၢလီၤနီၤ, နီၢ်ဘၣ်ဘၣ်ယဲ, ဘှဲဘၣ်တမီၢ်ဃီ. ဘှဲဘၣ်ဘၣ်ဘျုးနံၣ်လံဒီး, တၢ်ဘံခိၣ်ပာ်လီၤန့ၣ်လီၤ ဖိလီၤဝဲ, ဘံတိညိၣ်လီၤဝဲ နီၢ်တၢ်ဧၢ, ဟးယီယီနီၤ. တၢ်ဒုးပာ်လီၤ ဟဲမၤဘျုးဘျီဒ်က့ၤခီလီၤလီၤ, ပလီၤမုၢ်ပာ်လဲၣ်, ဟဲကုၢ်တသ့ဒိၣ်တၢ်န့ၣ်, သ့န့ၣ်ဝဲ. ကဲဒီပုၢ်ဝဲၢ်အံၤနီၤ ပှၤအ့န့တၢ်ဂၤလီၤ ပှၤဂၤ, ပှၤတူၢ်ဂဲၤ, တူၢ်ဂဲၤပှၤမိၢ်လိၤ, တူၢ်ဂဲၤပှၤမိၢ်လိၤလီၤအံၤ, ကဲ, လၢလၢ, အိၣ်တဝီဖဲလဲၣ်ကၠီ လၢညါကစၢ်တဝီ, အိၣ်လၢချီၣ်, လၢချီၣ်, လၢလၢ, လၢလၢ, လၢပှၤလၢချီၣ်န့ၣ် အိၣ်တဒိၣ်, အိၣ်တဝီဖဲလဲၣ်ခွါ, လၢဂီၤ, ကၢဂီၤ, ကၢဂီၤ, ပှၤကၢဂီၤဒိၣ်တၢ်ဂ့ၤ ပှၤကၢဂီၤ, ကၢဂီၤန့ၣ် သွံၣ်ဒိၣ်မး, ပှၤကၢဂီၤန့ၣ် သွံၣ်ဒိၣ်မး, ပှၤကၢဂီၤယၤဒိၣ်တၢ်ဂ့ၤ, မ့ၢ်ပှၤလၢချီၣ်န့ၣ် တၢ်ဖီအီၣ်, အီၣ်တဒိၣ်ဧါ, ပှၤလၢချီၣ်န့ၣ် ဒိၣ်တၢ်ဂ့ၤမး အတဲဝဲဒၣ်အိၣ်တၢ်တဘူးတထံကျိဘၣ် ဝဲအီၣ်လံထံဘၣ် တၢ်ဖီအီၣ်တၢ်လီၤကၠီန့ၣ်. တၢ်မံလၢပန့ၢ်ကျါမးမးလီၤ တၢ်ဖီအီၣ်ဝဲဆၢ. ဘၣ်ဆွဲယဲလဲၣ်, တၢ်ဂ့ၤတၢ်မီၢ် သုတဲမၤတၢ်ဖီအါဒံး, ကိညါဒံးတၢ်ဖီမ့ၢ်ဘၣ်တၢ်ဖီလၢမၤနၤဒံး, ထိတဂၤပှၤဘှဲယဲၢ်ဂၤတချုးခံအီၤကၠီ, နကွၢ်လံ, ပှၤဘျီညါ, ခါခါ ပှၤလၢချီတိဒီး ပှၤကၢဂီၤဒ် ပှၤလၢချီဆူလီၤတချုးဒီး, ပှၤကၢဂီၤယါလီၤ တံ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 ဒီပုၢ်ဝဲၢ်, န့ၣ်န့ၣ်န့ၣ်, တထံၣ်လၢမုၢ်အပူၤဘၣ်န့ၣ် ပှၤလၢချီပှ့ၤဟီလံနီၤ, အစ့လီၤ ပှၤကၢဂီၤဘှဲလၢပြဲပြဲလီၤထံၣ်ဒံး ဒီပုၢ်ဝဲၢ် ကဲယတခွါဂၤ အဝဲဘှဲဘုချ့မး, တၢ်တၢ်ဘၣ်ဘၣ်အဲၣ်မါတဂၤဒံး, နီၢ်ခွါနီၤ, ဝဲကၠီနဘှဲနထိချ့လဲၣ်ကၠီ, နတဲလၢညါချ့ဒံးအီၤကၠီ, ထံဆါလီၤကၠီနီၤ, ဘှဲဘှဲဘုနီၤ, လၢတၢ်ပာ်တၢ်ဘံၣ်ဒိၣ်မး ဟးမးတသ့ဘၣ် ကွၢ်လၢကၠီ ကးဆ့ကၤလၢ်လၢ်န့ၣ် အကဲနီၢ်ကီၢ်ဒံးနံၣ်စးနမးယၤဒံးမး တၢ်မဲာ်မဲာ်သၣ်ပှၢ်နမးယၤစဲးဘျီကိးလၢကၠီယဲလီၤ, ကဲနံၣ်မး 12 နံၣ်လၢၤဝဲဒၣ်အံၤ, အံၤမးကၠီ လၢကလဲၤကၠီတဲ လၢချီ, လၢချီ, ဘူးတဲလၢကီၢ်ဒီး တၢ်မၤကၢဂီၤတဂၤ လၢချီတဂၤဘျီ လ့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  ဒီးဖှဲးယဲလီၤဒီပုၢ်ဝဲၢ်လ့, ပကလဲၤထီၣ်လၢ ပဒီပုၢ်ဝဲၢ်အအိၣ်နီၤအံၤ, လၢတၢ်ကပီၤတၢ်ကပၤ, ပှၤတၢ်ဘံၣ်တံၢ်, ပှၤသုးက့တၢၢ်နီၢ်မကွံန့ၣ်ကၠီ, ပှၤလၢချီ, ဒီးနီၢ်မကွံန့ၣ် သုးက့တၢၢ်ယဲလီၤနမ့ၢ်အီၤ, တဝီဂၤဖျၢၣ်ဖျၢၣ်ဒီး, တဝီဂၤဖျၢၣ်ဖျၢၣ်န့ၣ်, အိၣ်တဝီဂၤဖျၢၣ်ဂၤဖျၢၣ် မတဂၤဒိၣ်တၢ်ဂ့ၤလီၤမ့ၢ်က, လၢချီဂ့ၤကဲး, ပယကလဲၤစးဝဲလၢအဝဲဒၣ် နီၢ်မကွံန့ၣ်နီၤ, နီၢ်မကွံမ့ၢ်တဲဒိၣ်တၢ်ဂ့ၤ မ့ၢ်လၢချီဒုး, မ့ၢ်ဧါ, လဲၤစးလၢပှၤ အဝဲဒၣ် ပှၤနီၢ်မကွံန့ၣ် မ့ၢ်ကဂ့ၤန့ၣ်မ့ၢ်ပှၤလၢချီစးနီၤ, ယကလဲၤစးဒ်နီၤ, ကဲဒီပုၢ်ဝဲၢ်နီၤ ပကလဲၤလၢနီၢ်မကွံအိၣ်လီၤအံၤ ပကလဲၤစးဝဲနီၢ်မကွံဒ် ပကိးပကဲပှၤလၢချီန့ၣ် တဲဒိၣ်တၢ်ဂ့ၤန့ၣ်မ့ၢ်နီၢ်မကွံဒံး, ပကဟဲစးဝဲကဒါလၢနီၢ်မကွံတပျၢ်ဒီး ပှၤနီၢ်မ ပှၤသုးက့တၢၢ်, ဆိကမိၣ်လၢဒီပုၢ်ဒီဝဲၢ်ဒ်တနီၤနီၤဒီး သ့ၣ်ညါပှၤနီၢ်မကွံဂၤအိၣ်ဝဲ, ဒီပုၢ်ဝဲၢ်တနီၤနီၤဒီးသ့ၣ်ညါဒီးပှၤနီၢ်မကွံဝဲ ပှၤနီၢ်မကွံဒီးဒိၣ်တၢ်ဂ့ၤဆိကမိၣ်, ကဂ့ၤန့ၣ်မ့ၢ်ပှၤလၢချီတစဲး, တမ့ၢ်လၢခဲလၢခဲကၠီဧါမး ပတဲဖဲတဂၤတဂၤဖဲမးနီၤတ့နီၤ, ဆိကမိၣ်ဒ်တ့နဒိၣ်တၢ်ဂ့ၤန့ၣ်မ့ၢ်ဒ်အကဲပှၤလၢချီဂၤန့ၣ်ဒံး ဝဲလၢချီလၢအသံတၢ်ဖိအီၣ်ဂ့ၤဘၣ်, ဝဲဒိၣ်ခွါဂ့ၤဝဲတၢ်ဖိတအီၣ်ဘၣ်, ဝဲတၢ်ဖိတအီၣ်ဘၣ်နီတဘျီဒီး ခီမ့ၢ်ဒိၣ်ဒီး, နမ့ၢ်နာ်ဘၣ်န့ၣ် ကးကွၢ်လၢပှၤလဲၤကီၢ်ချၢန့ၣ် ဆၢမူပၢ်က့ၤပှၤသ့ၣ်ညါဒီဒူၣ် ဒိၣ်ခွါဂ့ၤတၢ်လီၤယၤလၢပှၤကျါ, မ့ၢ်နီၤ, မ့ၢ်ယကွၢ်ဒီးတၢ်လၢကဲ တဲတၢ်လၢချီလီၤကျၢၤဘၣ်နၤ ဝဲကပၢၤလီၤလၢလံပှၤအီၣ်လၢဘၣ်သိယၤဆူၣ်လီၤဒိၣ်ဒိၣ်လီၤမၤန့ၣ်, ဆူၣ်လံနီၤ, ဒ်ပှၤဒ်ဆူၣ်လီၤဝဲဒၣ် ဒ်ပှၤဒ်ဆူၣ်ထီၣ်လီၤ, ပှၤထီၣ်က့ၤဆူၣ်ထီၣ်က့ၤဂ့ၤထီၣ်က့ၤမ့ၢ်ဧါသ့, နကလဲၤကီၢ်ချၢယဲလီၤတ့မၤလၢအမဲရကၤ, လၢပဟံၣ်ဖိပကျါကီၢ်ချၢတပၤဒီးကမၣ်တီ ဝဲနီၤရၤ, ဘှဲဘုမုာ်ဧါ, ကွၢ်တၢ်ဒုး, တဲတၢ်ယဲဒုး, မၤလၢဂၤတဘၣ်ဘၣ်, ဝဲလၢကီၢ်ချၢသ့ၣ်တဖၣ်ဒ်မ့ၢ်တၢ်ညီယဲဘၣ်လဲၤသ့ဝဲန့ၣ် ဘၣ်မၤဒုးဒီနံၤဒုးဒီနၤယဲလီၤ, ပသ့ၣ်ညါမး, မ့ၢ်နီၤတ့နီၤ, တဂၤလၢတၢ်သးကမူန့ၣ် ကဘၣ်ဝံၤဒ်သိးလီၤ မၤတဘၣ်ဘၣ်, ဘၣ်မၤတပှၢ်နီၤ, ပအိၣ်ဖဲဖဲအံၤန့ၣ် ပနၢ်ဟူလၢပှၤတဲမး လၢကီၢ်ချၢန့ၣ် အိၣ်ဘှံးတနၣ်ရံၣ်မးတန့ၢ်ဘၣ်, ဝဲပအိၣ်ဖဲပတမၤနၢ်ကါအံၤ ဖးအီသံးဒီနံၤသ့ၣ်န့ၣ်, မ့ၢ်, လၢနီၤလၢအိၣ်လၢပှၤထံပှၤကီၢ်ဘၣ်မၤနးဒံး, မၤတဘၣ်ဘၣ်, တၢ်မၤလၢကျိၣ်ဖိစ့ဖိဒုးဝဲသ့ၣ်ဒုးကျိၣ်ဖိစ့ဖိ အလဲၤဒိမး, န့ၣ်ဝဲအါမး, ကဘၣ်မၤတပှၢ်နီၤ ထံၣ်အီၤဝဲတၢ်ကလုာ်အါကဲတၢ်ညီမး အိၣ်လၢကီၢ်ချၢ နဲဒၣ်, တဲလၢကီၤလၤဝါမုၣ်ယဲ မိၣ်သးန့ၣ်ကီၤလၤဝါမုၣ်ဂၤယဲ, ပှၤဝဲပုၢ်န့ၣ် မုာ်မး, ဖဲလီၤ, ဒ့မုၣ် နဲဒၣ်နီၣ်ဟ့ၣ်ဖဲလီၤ ကၠီတဲ, အိၣ်မဲာ်ဖျိလၢ်, ပှၤမဲာ်ဖျိစ့စ့လၢ်, ပှၤဖဲလီၤ, မုၢ်ကဒီးလၢဖးဃ့ကွံ, မုၢ်ကဒီးလၢဖးဃ့ကွံ, အီ နဟဲဝဲလၢမဲာ်ဖျိနီၤ, နကဲပှၤတဝံၣ်ခိၣ်ဖးဃ့ကွံနီၤ, ပှၤတဝံၣ်ခိၣ်ဖးဃ့ကွံန့ၣ် ယဆိကမိၣ်န့ၣ် ထံလီၤသံးလဲၣ်, နထီၣ်လၢတဝံၣ်ခံဘျီဒီးဃ့ဝဲယၤ, တဝံၣ်ခိၣ်ဘၣ်ဃ့ကွံန့ၣ် က့ၤလီၤဘၣ်နီတဘျီဒံးဘၣ်. ဒီပုၢ်ဝဲၢ်နီၤ အဝဲဒီးထိၣ်ဘုမၢမးဒီဒူၣ် လၢတံၤဖဲအံၤန့ၣ်, ယတံၤဖဲအံၤန့ၣ် မၤဖဲဂၤလံလဲၣ်, လွံၢ်ဂၤယဲၢ်ဂၤလံ, လွံၢ်ဂၤယဲၢ်ဂၤလံ ကနါလီၤဖဲအံၤ, ခဲခါန့ၣ် ကမၤဒံးကီးလီၤပှၤမုၣ်တဂၤဒံးမ့ၢ်ဧါသ့, မၤဝဲ, မၤကမူၣ်ကမူၣ်ဝဲတဲဝဲ, ကနါတဲဒၣ်အံၤတံၤ ကနါလီၤအံၤ, လီၤတံၢ်လီၤဝဲ, ဝဲလၢတၢ်နၢပှၤဒီးဝဲက့ၤဃ့ပြး, နမၤန့ၢ်ဝဲလဲၣ်, ခးကျိထီၣ်ဘၣ်, ခးကျိထီၣ်ဘၣ်နီၤ, တၢ်ပိာ်ဒ်ရ့ၣ်, တၢ်ပိာ်ဒ်ရ့ၣ်ယဲလီၤသဲ တၢ်နအိၣ်ဖဲဖဲဒုး နခးလၢမဲာ်ဖျူလီၤတုၤဘၣ်, ယကဲလံ, တၢ်ဘၣ်ဟဲတၢ်, မဲာ်ဖျူအလူန့ၣ်န့ၣ်နီၤ ဒီပုၢ်ဒီဝဲၢ်ဧၢ, လူတၢ်လူဖးဒိၣ်ချၢဃံန့ၣ်, တဘိဘၣ် ဆိကမိၣ်ဒုးတၢ်လၢန့ၣ်ဘျီဒုးတၢ်, နအိၣ်လၢဒုးနခးဘၣ်တၢ်နမ့ၢ်ယဲၢ်ဘၣ်နီၤ. ဟဲထိၣ်ဘၣ်တကိးဘု ဟဲဘှဲဘၣ်တကိးဘုနီၤ ရၤနီၤ, ဒီပုၢ်ဒီဝဲၢ်တမူတကိးဧၢ မုာ်မး, ကဲဒီပုၢ်ဝဲၢ်နီၤ အံၤမုာ်မး လူတၢ်လူကပၤ, အဝဲ, ကွၢ်ပှၤဘှဲဘု, ကွၢ်ကွၢ်လၢန့ၣ်န့ၣ် ယမါ, ပှၤဘှဲဘုမုာ်မး, လူတၢ်ကပီၤတၢ်ကပၤန့ၣ်နီၤ ဒီပုၢ်ဝဲၢ်နီၤအံၤ, ဘှဲဘုဒီဒူၣ်, တဘျုးဂၤညါ တဂီၤညါ, မုာ်မးနီၤ, ဘှဲဘၣ်တကိးနီၤ ဒီပုၢ်ဒီဝဲၢ်နီၤ, ဟဲဘှဲဘၣ်တကိး ဆိကမိၣ်ဒီပုၢ်ဝဲၢ်တနီၤနီၤဒုး, အိၣ်ယံၤအိၣ်ဘူးဒီး ဘှဲဘၣ်ဘုအိၣ်မးနီၤ, ဟဲဘှဲဘၣ်တကိးဒီးပှၤလၢမဲာ်ဖျူခံနီၤ, လၢဆၢဖိခံ, လၢတၢ်ကပၤန့ၣ် မၤတၢ်မုာ်ဒံးခံကိးလဲၣ်တကိးတကိးန့ၣ်, မ့ၢ်ပှၤအ့န့ၢ်ဂၤတဲတၢ်ကနၣ်မုာ်နၤ ပှၤဂၤပတဲတၢ်မ့ၢ်ကွၢ်ဘျီသးထီၣ်ဒ်သိးမခွဲးယဲလီၤ ဒီပုၢ်ဝဲၢ်, အကဲနၢ်လံ, အနီၢ်ဖိသၣ်ခါ, ခဲခါအံၤဒ် တိတၢ်ဖံးဒ်, လီၤကပၢလံ, ခိၣ်သ့ၣ်ဒီးဝဲဒၣ် အံၤ, ဒီးတံၤဒီး, မၤတဘၣ်ဘၣ်မဲာ်လီၤဃုဝဲ, ခဲခါမဲာ်လီၤဃုဘ့ၣ်ဘ့ၣ်လံအီၤတံၤ, လီၤဃုဒ်ဝဲလဲၣ် ဘၣ်လဲၤထီၣ်လၢပှၤသၢဂၤန့ၣ် အိၣ်ယဲဒီပုၢ်ဝဲၢ်နီၤ, ဝဲဘှဲၣ်သၢဂၤနီၤ, ပတအဲၣ်တကူယီၤဘၣ်, ခီဖျိဒၣ်လၢ, တံၤ, ယကလဲၤကွၢ်ပယၤဒ်နီၤ, မ့ၢ်အလါအၢနမးနးဟီ တံၤပှၤသၢဂၤန့ၣ်တံၤ, မၤဘိးပှၤကဲထီၣ်ဝဲလဲၣ်ဝဲန့ၣ်, ကဲထီၣ်ဘၣ်နီၤ, နအဲၣ်ဘၣ်နီၤတံၤနီၤ, လါအၢတမီၢ်န့ၣ်ညါနီၤ အဘှဲဘၣ်တကိးဘုဟီ ဒီပုၢ်ဝဲၢ် မုာ်မး ကွၢ်လံ, လူတၢ်လူတၢ်ကၠိနီၤ, လူတၢ်လူဖးဒိၣ်အံၤ, တၢ်လူဖးဒိၣ်မုၢ်ဟဲထီၣ်လံ ပျဲညါ, မုၢ်ဟဲထီၣ်လံ ဒီပုၢ်ဝဲၢ် လူတၢ်လူတၢ်ကၠိ မုၢ်ကပှၢ်, မုၢ်တမံၤယဲနီၤ, တၢ်ဖံးတၢ်မၤယဲ ဂၤဒီးမုၢ်တမံၤမံၤနီၤ တၢ်မၤတခါတခါဒီး, ပှၤတၢ်ဘံခိၣ်တပၤလိၤ, မုာ်မး, တၢ်ဝဲမိၢ်ပၢ်ဖံဖုတၢ်မၤလီၢ်လံနီၤ ဒီပုၢ်ဝဲၢ်နီၤ, လီၤက့ၤလၢဖိလံၤဒုးတနီၤနီၤဒုးတမၤဘၣ်ဘၣ်အိၣ် မၤဘၣ်ဝဲ ကီၢ်ချၢန့ၣ်သ့ၣ် ပှၤဖဲးအီၣ်ဃုာ်အိၣ်က့ၤဘၣ်သ့ၣ်သ့ၣ်, ပသ့ၣ်ညါပတလဲၤဘၣ်နီတဘျီဒီး ပကယၤဘၣ်ယၤ, နလဲၤဘၣ်လံဧါ, နလဲၤဘၣ်ကီၢ်ချၢဖဲသ့ၣ်ဖံကျါဒီး, ဝဲဝဲလဲၤလၢအမဲရကၤ နလဲၤလၢ Canada, နလဲၤ Canada ဟဲက့ၤ နဟဲက့ၤဒီးကဘီယူၤခံနံၣ်ခံနၤညါအီၤ, နလဲၤ Canada န့ၣ်, Canada ဒီးန့ၢ်ကပျံၤဖုပှၢ်ဂၤဂၤန့ၣ်, နန့ၢ်ကပျံၤဖုပှၢ်ဂၤဂၤ, မ့ၢ်ကနၤကျၢၤလံမ့ၢ် တံၤတဲမ့ၢ်န့ၢ်ကပျံၤဖုပှၢ်ကိးယၤလဲၣ်တံၤ, ကွၢ်ကွၢ်ကွၢ်ဘၣ်ဒ်လံဒီးဝဲ, ကပျံၤဖုပှၢ်မ့ၢ်ပှၤတဲဒၣ် ဒိၣ်တၢ်ဂ့ၤမးဒီး, ယမါကွၢ်က့ၤကပျံၤဂၤယၤ, ကွၢ်ဂ့ၤက့ၤ, လဲၤကီၢ်ချၢတဂ့ၤနီၤ လဲၤကီၢ်ချၢဒ်အိၣ်တ့ၢ် ဝဲလၢပှၤလၢချီဒီးပှၤကၢကီၢ်ခံဂၤန့ၣ်ခံဂၤလီၤဒီပုၢ်ဝဲၢ်နီၤ, ပှၤမၤတၢ်မၤ ပှၤမၤဒီးတမူ ပှၤမၤဒီးတကိး ပှၤမၤဒီးပုၢ်ဒီးဝဲၢ် အဝဲမၤဘၣ်ပှၤကျါ, တမၤပုၢ်မၤဝဲၢ်ဘၣ် ပှၤလၢဂီၤဒီးပှၤကၢဂီၤန့ၣ်, ပှၤလၢချီၣ်ဧါ တၢ်အိၣ်တဝီဂၤပှၤပူၤလီၤဒီပုၢ်ဝဲၢ်နီၤ, ဟဲန့ၢ်မိၢ်စံးမးလီၤသးဘျီဒုး, ကဲဒၣ်က့ၤပှၤတဒူၣ်ဃီလီၤနီၤ, အိၣ်လၢချီၣ်တနီၤ, ပယီၤခး, နဆိကမိၣ်သးနၤတဖၣ် မၢညါနပျံၤသ့ယဲနီၤ, နကျိအိၣ်မတခိၣ်ကဲဒီး, နခးပပှၤတလၢနီတဘျီ, ပှၤထံၣ်အကါဘ့ၣ်ဒီးတၢ်မုာ်တုၤဒီး, အါတဲတုၤဘၣ်, ဒီးမၤစဲက့ၤမ့ၢ်ချ့တဝဲ, အယံၤသးယံၤသးလူၤပှၤလီၤဒီး, တၢ်ကျီဘၣ် ကျီဘၣ်, ပျံၤမၤပျုၢ်သးန့ၣ် အပျံၤလၢယံၤသး ဝဲဒၣ်မုာ်မးဒီပုၢ်ဝဲၢ်နီၤ တဂၤတဂၤ, မုာ်ကတၢၢ်နီၤလိမ့ၢ်နီၤ, ဘၣ်ဘၣ်တကိးလူအကဲလူကစၢၢ်, လူစံးကံမုာ်မးဒီပုၢ်ဝဲၢ်, မုာ်ဧါလိမ့ၢ်, မုာ်နီၤ, ဘှဲဘုထိၣ်ဘုဒီပုၢ်ဝဲၢ်နီၤ ထိၣ်ဘုဘှဲဘုဘၣ်တကိးနီၤ, လူတၢ်ကပီၤကပၤ, ဝါ တၢ်ကျးဒ်ကဲပှၢ်ဖးဒိၣ်လီၤမးဒီပုၢ်ဝဲၢ်နီၤ ဖဲအီၣ်ဃုာ် မုာ်တၢ်လီၤအံၤ, ခ့ဒိၣ်ပှၢ်ပူၤဒီပုၢ်ဝဲၢ်နီၤ, မ့မ့ၢ်လၢတၢ်လူၢ်ဖးဒိၣ်ဖျါခါန့ၣ် ဒ်အကဲယိၤကီၢ်လီၤမးဒီပုၢ်ဝဲၢ်နီၤ, ဘျီဒ်အကဲယိၤကီၢ်လီၤ မ့မ့ၢ်လူၤ အချၢအချၢဒီးမ့ၢ်ကကဲကညီကီၢ်, ပဟဲဒၣ်လူၤတၢ်လူၢ်ဖးဒိၣ်ချၢဖးယံၤညါ, တဲဒီပုၢ်ဝဲၢ်နီၤ ယကဘှဲဘုတပျၢ်က့နီၤ ဘၣ်သ့ၣ်ပှၤကွၢ် ပှၤလီၢ်ကီဝဲတဂၤက့ၤ တဲဘှ ဲ ဘှဲဘုမုာ်မး, ယဟးဖီလၢပအ့န့ခံကိးညါကဲနီၤ, ပအ့န့ခံဒၣ် အအ့န့အတအ့န့ နကွၢ်ကွဲးဒိၣ်ဟးဖီခံဒီဒူၣ်ဝဲဒၣ်, မ့ၢ်ဒၣ်ဟူဒီးကွဲးဒိၣ်ကျါဒီး, ကွဲးဒိၣ်လဲၤလဲၤဒီးတ့ဒီး, အဒၢးဘၣ်တဒၢးဘၣ်, ကွဲးဒိၣ်လီၤ, ကွဲးဒိၣ်လဲၤလဲၤလီၤတဘှဲ ဘှဲဘုမုာ်မး, တဲလွဲဂၤန့ၣ်, တၢ်ကပီၤကပၤ, မ့ၢ်တ့လဲၤဒဲးဒီး, ပဝဲဖါချံဘ့ၣ်ဒီးမ့ၢ်တချဲး အံၤအဒံခိၣ်ထီန့ၣ်, ပှၤဖါထံလၢပှၤတုၤလီၤဂာ်တဲပှၤ, တဲက့ၤမတုၤမသးမၤဟဲထီၣ်ဒ်တဲဝဲ, ခဲအံၤလီၤဒီး, ပှၤတုၤတဲမၤမၤဟဲလီၤ ပှၤဖီလာ်မါလဲၤလီၤဘၣ်တၢ်လီၤစံးယါလီၤ မၤစၢၤဘၣ်လီၤ မၢလီၤတၢ်ကိၢ်ကိၢ်ပှၤ မဟါန့ၣ်တၢ်ပညီ တဒၣ်ဘှဲလံ, ဘှဲလံ ဒီပုၢ်ဝဲၢ်မုာ်မး ဟဲဘှဲဘၣ်တကိး လၢမဲာ်ဖျိခံ, ဆၢဖိခံနီၤ တ့နီၤ, မုာ်မးနီၤ, မုာ်ယါန့ၣ်, မုာ်မုာ်လီၤ ထံဖိလ့လိၤဒီး, ဒီးနီၤ, ထံဖိတူၢ်လီၤလံ, ဝဲတ့, နအိၣ်ဖျဲၣ်လီၤလၢ, ဖဲယိၤကီၢ်လၢတ့လၢညါ တၢ်ပူၤလၢ်ဝဲနမဲာ်သးလၢဃါလၢယိၤ, မိၢ်မၤကျီၢ်တယိၤတက့ၢ်ဒီး, နမိၢ်တကျ့ယိၤဒီး, ထံၣ်နနူဒီးပမိၢ်ညါ, ညါကယီၢ်တမိၢ်ဒီး, တၢ်တဒု, တၢ်ပူၤမ့ၢ်သ့ၣ်ညါဝဲဒၣ်ဒီး လၢညါဒ်, ကဘၣ်ကၠီဒီး, တၢ်ပူၤတဲဝဲဒ်လီၤလီၤလီၤ, လီၤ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 , ဝဲတမိၢ်တနၢ်အံၤလီၤ. တိၢ်ဘုဘၢမုာ်မုာ်မးမးနီၤ, လူန့ၣ်, လဲၤဖဲလီၤ, ဒီးပထိၣ်ဝံၤလံတၢ်လီၢ်တုၤလၢခီဆၢဘၣ်ထိၣ်ကဒါလၢတၢ်ဖီခိၣ်ဒီး, ဘၣ်ကဒါလၢတၢ်ဖီခိၣ်ဒီးပှဲၤဧၢ, ဟဲဘၣ်ပကီ မုာ်မးနီၤ, အယူၤကိးဒၣ်ဖီခိၣ်, ဝဲဒၣ်ပတၢ်တုၤလီၤက့လီၤဒီပုၢ်ဝဲၢ်နီၤ, အကဲပဘှဲမ့ၢ်တုၤလီၤတၢ်ခီၣ်ထံးဘျီဒီး ပက့ၤထီၣ်ဘှဲကဒီးလၢတၢ်ဖီခိၣ်နီၤ, က့ၤထီၣ်ဘှဲဘၣ်တကိးလီၤဒီး ပကလီၤစီၤလီၤစီၤလီၤစီၤ, ဝဲ, ပဝဲဒၣ်မုၢ်ဂၤကတဲဝဲမတၤလဲၣ် နကၠီန့ၣ်, ဟးယယီဒ်ကၠီ, ယကၠီအိၣ်လၢလၢချီၣ်န့ၣ် ဂဲၤကရံၣ်တဂၤလီၤ, လၢတၢ်ကပၤနီၤ, လၢဂီၤစံၣ်တၢ်ဟုၣ်အီၤလံ, ကၢဂီၤဧါနီၤ, ကၢဂီၤစံၣ်တၢ်ဟုၣ်အီၤလံ တဲဝဲ, အတူၢ်လီၤမနုၤဒ်ချံလဲၣ်, ပှၤတၢ်နီၣ်တချံဝဲဒၣ်, အီဒံဖိမုၢ်ကျါန့ၣ်နီၤ, အီယတံၤသူအီဒံဃုာ်မ့ၢ်ဧါ, ကနၣ်ဒီး ကိးဘုခဲကီၢ်ဟဲ ဒဲးအါဒ်နုၢ်သၢ ခဲကီၢ်တုၤလၢအဝဲဒၣ် ပဘှဲလီၤဘု ဘုမ့ၢ်ဘူးကထီၣ်လါ ဘုမ့ၢ်ထီၣ်လါဘျီ ဘုဒၢထီၣ်ပျီထီၣ်ဘျီ ဟဲဒဲးအီၣ်ဒံသၣ်ဘၣ်တကိးဒီးဘှဲနီၤ, ဟဲဒဲးအီၣ်ဒံသၣ် ဟဲဒဲးအီၣ်မိၢ်ဂံၢ်သၣ်နီၤ, ပမ့ၢ်သူၣ်လီၤခါကၠီဒါခိးကနၣ်, ဒီးလၢပမ့ၢ်ဟဲဒဲးအီၣ်လီၤကၠီဒါဟဲဆိကတၢၢ်လီၤ, တၢ်ဂ့ၢ်ဝဲဒဲးအီၣ်လီၤဘ့ၣ်ချ့ ဝဲကီၢ်ဃီ, ဘှဲလၢာ်သ တၢ်လံ ဒီပုၢ်ဒီဝဲၢ်, ပကက့ၤထီၣ်ဘှဲဒီးလူထးလီၤနီၤ, က့ၤဘှဲဘၣ်တကိး, အိၣ်ယံၤအိၣ်ဘူးနာ်က့, ထံၣ်ဘၣ်လိာ်သး, တဲပဟဲဘှဲဘှ့ၣ်နီၢ်ကီၢ်န့ၣ်, တဲပကဲပညီတဂၤတပူၤလီၤနီၤ, အိၣ်လၢကၢၢ်ဂီၤတနီၤ လၢချီၣ်နီၤ နိၣ်မကွံနီၤ, အိၣ်လၢတဝံခိၣ်ဘၣ်ဃ့ကွံသံနီၤ နိၣ်ရံၣ်ထံပၢၢ်နီၤ တၢ်ကြဲၢ်နံၤတနီၤ ပမဲာ်ဖျိတနီၤ အူသူၣ်ကျိတနီၤ ကယၢ်ပာ်ကလါအီကျါတနီၤ, ဟဲတိလီၤသးယဲ ဒီပုၢ်ဒီဝဲၢ်, ဘၣ်ဒီးလၢညါဃၣ်ပအီၣ်ဃုာ်ခိးနီၤ, ဒ်ဘူၣ်ဃုာ်နီၤ, လၢညါဃၣ်န့ၣ် နကဲပှၤကညီဧါ နကျၢၤဧါ, လၢညါဃၣ်န့ၣ် ဘၣ်ဒီးကဲကါပလံး လၢညါဃၣ်ယကဲဖုၣ်ခီၣ်, ဃၣ်ယကဲပှၤကညီ, နကဲဖုၣ်ခီၣ်ဒီး, အဝဲဒၣ်, တၢ်ဖီမွဲဝဲ, မုာ်မး မုာ်မး ဒီပုၢ်ဝဲၢ်, ဘှဲဘၣ်တကိးဘုန့ၣ်, မုာ်မး, တၢ်ပှၢ်ဝဲ မ့ၢ်တခးခိၣ်ယၢ်ဘၣ်န့ၣ်, ဘှဲနိးလိခိၣ်ကျါဝဲတၢ် တၢ်ကိၢ်လီၤကဘီကဘီ, တၢ်ကိၢ်လီၤကဘီကဘီ, ခိၣ်တဆါ နီၤဒီးဘၣ်မးမုာ်ဂၤ, တၢ်ကိၢ်လီၤကဲ, တၢ်လၢညါခါ, ပှၤသးပှၢ်ဒိးထးဖျၢၣ်န့ၣ် မ့မ့ၢ်ဒိဒီးဘၣ်ဒံး, အက့လၢမးလီၤ. အဒိဝဲယါလဲၣ်, ကိၢ်လီၤကဘီကဘီ မုၢ်ဂၤတဖးတံၢ်ဘၣ်ကၠီလဲၣ်, လၢယတံၤအိၣ်လၢဒဲးဘျီ နီတဘၣ်အံၤမုၢ်ဂၤန့ၣ်, နီဘၣ်ဝဲနီတံၤလီၤ, လီၤဒၣ်ပျၢၤလၢတဲလီၤယါ, လီၤဘှဲဘှဲဘှဲန့ၣ် ဘှဲမုာ်မး မ့ၢ်ယၤကၠီဒၣ်, ဘှဲမုာ်တပှၢ်ဒီးဘှဲဝဲ, ယလူၤပှၤခံမးတချုးဘၣ် မ့ၢ်တိၤလၢတခွါကၢၢ်ဂီၤဂၤန့ၣ်ဟီဒီး, နိချီၣ် ထိၣ်ဝဲဒၣ်, မးတချုးခံဘၣ်, ယဲဒၣ်ယလူၤပှၤခံမးတချုးဘၣ်, ချီၣ်လၢာ်နီၤ, လၢချီၣ်, လၢချီၣ်နီၤ. တၢ်ကိၢ်ယဲလၢချီၣ်တကဲလီၤဘၣ်နီၤ, လၢချီၣ်ဘၣ်ဒိလံဧါ, ဘၣ်ဒိလံ, ပှၤလၢချီၣ်ဒိၣ်တၢ်ဂ့ၤမး ကၠီနီၤ တဲပှၤမုၣ်ကနီၤကျါန့ၣ်နီၤ, လၢချီၣ်လၢညါဒိၣ်န့ၣ် ဒိၣ်တၢ်ဂ့ၤဘၣ် ကွၢ်လၢဆၢပူၤ ဘံလ့န့ၣ်ဒီး, တဲပှၤလၢချီၣ်ယါန့ၣ်မးအါ ပှၤကကျီသံနၤ, တၢ်ဃိန့ၣ် ပအဲၣ်ပှၤလၢချီၣ်တမုာ်ဘၣ်န့ၣ် ပဟး, တၢ်န့ၣ်ဟီ, ဂ့ၤလၢတလဲၤအဲၣ်ဘၣ်နီတဂၤက့ဘၣ်, လၢချီၣ်လၢအဖံလၢ အဂ့ၤယၤတဂၤလဲၣ်, အဂ့ၤနၤတဂၤလၢ်, အဲ ဂ့ၤနၤတဂၤလံ, တၢ်မၤဒိၣ်လၢခါဒိၣ်တစူၢ်န့ၣ်ယဘၣ်, မၤတၢ်ဂ့ၤဒိၣ်ကဲး, အါထီၣ်ဘၣ်ဒီး, လၢညါန့ၣ် ခွးဘ့ၣ်လဲၤလဲၤဘၣ်တၢ်ကွၢ်, တၢ်ဂီၤမဲာ်န့ၣ်, အလၢချီၣ်န့ၣ်, မ့ၢ်ယဝဲလၢ, မ့ၢ်ကနမိၢ်လၢညါဖးလၢအဂၤ, နမိၢ်ဒိၣ်တၢ်ဂ့ၤမးယဲ, နမိၢ်ဒိၣ်တၢ်ဂ့ၤဒီး ကဂ့ၤလၢ, ဂ့ၤရၤလၢ, အဂ့ၤဝဲ, ဘၣ်ဒိဆါလၢမး, အပ့ၢ်ထီၣ်ဘးဘၣ်, အပ့ၢ်ထီၣ်ဘးယၤ, လိၣ်က့ၤလၢပ့ၢ်ဟီနီၤ, ကဲ ပလဲၤထီၣ်ဘှ့တၢ်ဖီခိၣ်ယၤ, နကၠိဝဲနကၠီလီၤ. ယအိၣ်ထီၣ်က့ၤတၢ်လီၢ်ခံလီၤမးတၢ် လၢလံ, လၢလံ, ကဲ လၢလါတီၤန့ၣ် တၢ်တံသူၣ်ဒံးန့ၣ် ပလဲၤထီၣ်လၢပှၤ ဒီပုၢ်ဒီဝဲၢ်ကိးဂၤန့ၣ် အိၣ်ဃီဒီပုၢ်ဝဲၢ်နီၤ, ပကလဲၤထီၣ်ဘှဲလၢတၢ်ဖီခိၣ်နီၤ, ထီၣ်ဘှဲဘၣ်တကိးနီၤ, လၢတနံၤညါဒီး ပဟဲဘှဲဘုလီၤမးနီၤ, တမ့ၢ်လဲၤလၢပှၢ်ပူၤဘၣ်နီၤ, လဲၤဟဲလၢပှၢ်ပူၤဒီးပှၢ်ပူၤမးနီၤ, တမ့ၢ်လၢအဃုအီၣ်ဃးအီၣ်ဘၣ်, ကဲတနံၤညါဒီး ဟဲဘှဲဘုလီၤဒီး က့ၤအီၣ်တကိးမ့ၢ်နီၤဒီးဝဲနီၤ, ကဲ ပလဲၤထီၣ်ဘှဲဘၣ်တကိးလၢတၢ်ဖီခိၣ်လီၤ, ပှၤမုၢ်ဆိပမုၢ်ဂၤတဲအီၤမတၤလဲၣ်နီၤ, က့ၤလီၤအီၣ်ဘၣ်တကိးနီၤ, အီၣ်ဘၣ်တကိးမ့ၢ်လၢဒဲနီၤ, ဝံၤဝံၤလီၤနီၤ, ဝဲမုာ်မး, မုာ်ကဲတၢ်ကိၢ်လီၤ, လံတညါ, ဟဲဒၣ်တဂီၤဘၣ်ဘၣ်နီၤ. ဝဲဝဲအီၣ်ဘုအီၣ်သးလီၤ အိၣ်ဘုအီၣ်သး, ဘု, လၢဃုာ်, ပှၤကညီဘၣ်မၤဒၣ်လၢခံနၣ်ထံခံ, ဘၣ်ဖံးအီၣ်မၤကၢ်လီၤ, ဖိလံၤလၢအိၣ်လၢကီၢ်ချၢလၢတထံၣ်အီၤဘၣ်န့ၣ် တဲလိာ်တဲဃာ်, ပှၤကညီအိၣ်လၢကီၢ်ပူၤဒီး ဘၣ်မၤဒၣ်ကၢ်အံၤကၢ်န့ၣ်, အိၣ်ပၠးလၢကီၢ်လါဒိၣ်ဘၣ်စံၣ်ကိးမုၢ်နံၤ, နၤလိၣ်မး, မၤတဘၣ်ဘၣ်, မၤသ့ဘၣ်, သုမ့ၢ်ထံၣ်လီၤပတၢ်မူဒီး ကိးလဲၤကိးဆၢနိၣ်, ဆၢနိၣ်ဘၣ်စံမုၢ်ခိၣ်ယ့ၣ်တစဲးဖိ, ဒ်သိးလၢ အူဝဲကမံဝဲအါထီၣ်ဆူညါမး, ပှၤကညီအံၤ ဘၣ်ဖံးအီၣ်မၤကၢ်လီၤ အိၣ်လၢကီၢ်ပယီၤဒီးဘၣ်စံၣ်, ပဝဲဒၣ်တမ့ၢ်ပှၤယိၤကီၢ်ယ့ၣ်ဘၣ်, လၢကီၢ်ပယီၤယ့ၣ်လီၤ, အိၣ်တသ့လီၤ ဘၣ်ထီၣ်အိၣ်လၢပှၤနၤလိၣ်မး, သုသ့ၣ်ညါတၢ်လီၤ, ကွၢ်လီၤလၢခိၣ်စ့ဖိပှၤသ့ၣ်ညါလီၤ, ဒီးမ့ၢ်လီၤပဝဲအိၣ်မ့ၢ်ထံၣ်ကိးလဲၤကိးဆၢနိၣ်ဝဲယ့ၣ်, ဆၢနိၣ်ပစံမုၢ်ခိၣ်တစဲးဖိယ့ၣ် နဲဒၣ်မး, တဲနီၣ်လၢလဲၤချီၣ်နီၤ, လဲၤချီၣ်ဒိၣ်တၢ်ဂ့ၤကတၢၢ်နၤတဂၤလီၤနီၤ, ဖဲန့ၣ် ကတၢၢ်ယၤတဂၤလီၤ, လၢယက့ၤအိၣ်ဒီးလၢမံၤကၠီအဲၣ်ဒီး ယထံၣ်ဖိသၣ်မုၣ်ဂၤ ယအဲၣ်ယၤကဲး တအဲၣ်ဘၣ်ကဲးကဲး ပှၤယသးဘၣ်ဒိ ယဟဲထီၣ်စံၣ်အိၣ်လၢယိၤကီၢ်လီၤ, ပှၤကကိးယၤတၢ်ဖုလီၤ မၤဒ်လဲၣ် ဖဲလဲၣ်ဘၣ်မ့ၢ်ကကိးတၢ်ဖုန့ၣ် လံာ်အီၣ်မဲာ်ဒံး, ဒၢတၢ်ဂ့ၤ, ဒၢတၢ်ဂ့ၤ, လဲၣ်အံၤန့ၣ် ပှၤကိးတၢ်ဖုဒံးဘၣ် တၢ်ပာ်ဒံးလံာ်အီၣ်မဲာ်ဒံး, အမဲာ်ဂ့ၤဒံးတၢ်ဂ့ၤ, အမဲာ်တဂ့ၤယဲၢ်ဘၣ်လီၤဃၢၤ, ကွၢ်ထံကွၢ်ထံ, ယဲဒၣ်ဒံး, မဲာ်ဂ့ၤဧါ ပအီၣ်တဘျုး ပသးပှၢ်လံ, ယဲဒၣ်လံာ်ဟီၣ်ဘူၣ်ဘၣ် ယမဲာ်တၢ်ဘီဘီလဲၣ်လဲၣ်, ညါဘီၣ်တဂၤဒံး, လၢခွါနဲဒၣ်မး ယလၢဘူၣ်သး ဘၣ်ဒီးတဲတီချံ, ဘၣ်ဒီးတဲတီချံသ့မုၢ်ထံမုၢ်နီၤ ဒုးကွၢ်ကၠိဖျါဒံးမ့ၢ်ဧါကွၢ်, ထံထိမဲာ်ဝါဟီမဲာ်မး ထံထိမဲာ်အံၤ, အဝါယၤ, အိၣ်ဘှံးသးလံဒီပုၢ်ဝဲၢ်နီၤ, တဂၤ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 , မုာ်မး, ကဲလီၤ နဲဒၣ်ဒၢတၢ်ဂ့ၤမးနီၤ, ဂ့ၤဝဲမဲာ်တဂ့ၤဘၣ်ဒီး, ဘီအိၣ်ဘၣ်, ဂ့ၤယၤတဂ့ၤယၤ ပှၤအိၣ်ဘျၢထီၣ်လၢနထံၣ်, ကမၤကၠီ နလါအၢနပှၤအဲၣ်နၤကဲလၢၤဘၣ်ဃီအသၢနတၢ်န့ၣ်, မ့ၢ်နပှၤန့ၣ် မိၣ်သးထံၣ်ပၠးမၤလၢအမဲာ်အဒိတၢ်ဂ့ၤယၤ, အကဲဝံၤလၢကၠီၤစိ, တၢ်မုၣ်ကီၢ်မုၣ်ကီၢ်ဝါတၢ်န့ၣ်, အီၣ်မိၢ်အီၣ်ခွါ အီၣ်ကဘျုးအီၣ်တၢ်ယါမူထူထီၣ်နီၤ, ယမုၢ်ဂၤမုၢ်တ့တၢ်လူၤဒဲးန့ၣ် ဒီပုၢ်ဝဲၢ်ဒဲးလၢတၢ်ဖီလာ်, အဝဲ, လဲၤဒိတၢ်ဂ့ၤကတၢၢ်လီၤနီၤ ဒိတၢ်ဂ့ၤကတၢၢ်လီၤဘျီဒီး, ပှၤအီၣ်ဘျုးတီၤလံ, လၢအဝၤန့ၣ် ယလဲၤဒိဟ့ၣ်ကွၢ်ဒီပုၢ်ဝဲၢ်ခဲကိးဘူးဘူးပျဲ မ့ၢ်ဒိတၢ်ဖးဂ့ၤညီ ကဲ ဒီပုၢ်ဝဲၢ်အိၣ်ဘှံးအိၣ်သါလံနီၤ မုာ်မးအံၤ, အိၣ်ဘှံးအိၣ်သါ, အီၣ်ကဘျုးအီၣ်တၢ်ယါနီၤ, တဂၤတဂၤတဂၤ, ပျၢ်ဖိဒုးကဘၣ်ဘှဲဒီးလီၤနီၤ, ဘှဲဘၣ်တကိးဒီးဒီပုၢ်ဝဲၢ်နီၤ မုာ်မး, တၢ်လ့ၣ်တပၤလ့ၣ်ပၤပှၤ အမၤဂၤအိၣ်ဘူးဘၣ်တချုး, ကွၢ်လီၤပဂီၤဒီးပဒိၣ်တၢ်ဂ့ၤမးယမး, ဒိၣ်တၢ်ဂ့ၤဝဲ, ဒိၣ်တၢ်ဂ့ၤကိးဂၤလဲၣ်န့ၣ် ကဲ, နီၢ်စါရၣ်အဝၤ, ကစၢ်ကဂီၤဂီၤန့ၣ် စံလူၤဘၣ်လံဒီပုၢ်ဝဲၢ်နီၤ, အသးအံၤကလဲၤဒိအမဲာ်သး, ကဲတပျၢ်ဖိဒီးပဘှဲဘၣ်တကိးဘူးဒီးပျၢ်ဒီးဒီပုၢ်ဝဲၢ်ဘျီပက့ၤလီၤ အီၣ်မ့ၤအီထံနီၤ အီၣ်မ့ၤဒ်လဲၣ်ခိးကွၢ်ကွၢ်နီၤတနံၤညါ, ဆိကမိၣ်ဒီးအီၣ်မ့ၤဒီးတၢ်ဝံၤလီၤမး, ပမုၢ်ဂၤတဲဝဲဒီး, တၢ်ဒိးတၢ်လါလီၤ ပဖီဝါဒီဒူၣ်, ပဖီဝါဒီးခါခါဒီး, အဝဲဒီး, ဒီဒူၣ်နီၤ တၢ်လူၢ်ဒီးတၢ်မ့ၢ်ဒီး, အထီၣ်အကလဲတၢ်လူၢ်နီၤတ့နီၤ, တၢ်လူၢ်ဖးဒိၣ်, ကဲတနံၤညါပကက့ၤလီၤအီၣ်မ့ၤဒီးညၣ်အုၣ်ထံ, ဒီးပဖီဝါနီၤဒီပုၢ်ဝဲၢ်နီၤ, ကဲ, ယနီၢ်စါရၣ်အဝၤလဲၤခိၣ်ပဖီဝါမးနီၤ, က့ၤလီၤတ့အီၤ, တနံၤညါဒီးမုၢ်ဂၤက့ၤတ့အီၤတၢ်လံ, ကဲပကအိၣ်ဘှံးအိၣ်သါလီၤဒီးပကဘှဲဒီးတပျၢ်ဒီးဒီပုၢ်ဝဲၢ်နီၤ ဝံၤမးပက့ၤလီၤအီၣ်မ့ၤနီၤ. ဆိကမိၣ်န့ၣ် နဘှဲအသးအါယလီၤမ့ၢ်, အိၣ်ဘှံးအိၣ်သါဝံၤထိၣ်လီၤဘှဲလီၤဒီးဒ်နဃုဘၣ်နီၤ, တုၤနီၢ်မကွ့, ထိၣ်ကျဲမး မ့ၢ်တ့နီၢ်မ့ၢ်ကွ့ဒီး ထီၣ်ချ့သ့, ထီၣ်ချ့ကတၢၢ်လီၤ. မ့ၢ်လၢဘၣ်နီၣ်ရံၣ်ထံပှၤဖိဒီး ထီၣ်ချ့ဝဲဘၣ်ဒီး နီၢ်မ့ၢ်ကွ့န့ၣ်ဘၣ်ဒီး မ့ၢ်ကွ့အိၣ်အါဘျီဝဲ အီမီမ့ၢ်မုာ်အီၣ်ဘျီဘၣ်ဒီးဝဲ ဟးချ့ဘၣ်ထွဲ ပှၤထံဒီး အဘျဲၣ်အထိဘုက့ၤသံဒီးကဲး, မ့ၢ်ဖီတဂၤဒ်န့ၣ် လူၤယၤရၣ်, နမ့ၢ်စဲးဒီး နဘှဲၣ်အီၤမ့ၢ်ခဲစ့ဒီး နီၢ်ခုပၢ်ဧၢ, ဒီးယဂုာ်ကျဲးစၢးလၢဂ့ၤကတၢၢ်ကဲလဲၣ်ဒီး, ပှၤထိၣ်ခဲပှၤတမၤပူၤတအိၣ်ကဲးရၣ် နဝဲမၤတၢ်လီၤသ့ကဲနီၢ်, မုၢ်နီၢ်, ယကဟးဘှဲၣ်နီၢ်လၢဂ့ၤကတၢၢ်လီၤ. ယက့ၤနီၢ်မ့ၢ်ကွ့ဃုာ်လီၤဒၣ်ဘ့ၣ်, ဖိဒိၣ်ခွါကဘှဲၣ်နီၢ်လၢဂ့ၤကတၢၢ်လီၤ. တၢ်ဖိဒိၣ်ခွါဒိၣ်တၢ်ဂ့ၤကတၢၢ်က့လီၤ ပတၢ်လီၢ်ဖဲနီၤ, တၢ်လီၢ်နီၢ်ဘိကလါအကျါန့ၣ် ပဂ့ၤမးတအိၣ်လၢၤဘၣ်, တၢ်န့ၣ်ယမါအဲၣ်ယၤန့ၣ် ခီဖျိဒိၣ်တၢ်ဂ့ၤလီၤ. မ့ၢ်တဂ့ၤဘၣ်ဒ်မါကွၢ်ဂ့ၤဘၣ်, လၢညါယမါတထံၣ်ဘၣ်ယၤဘၣ်န့ၣ် ဖီၣ်ဒီပုၢ်ဝဲၢ်, ဖီၣ်မးမးလီၤ, ယသးကညီၤက့ၤအီၤတၢ်လီၤ ယဟဲအဲၣ်က့ၤ အံၤဒ်သိးဝဲဒၣ် တၢ်ကဆဲးကါဘီဘီတဂၤန့ၣ် ဒီမါဝၤတၢ်လၢ်လၢ်ဂၤန့ၣ်လီၤနီၤ, အဝဲန့ၣ်တထံၣ်ဘၣ်ဝၤဘၣ်န့ၣ် ဟီၣ်သံဟီၣ်ယၢၤက့လီၤ, ယမၤတဘၣ်က့ဘၣ်, ဟီၣ်သံဟီၣ်ယၢၤ မ့ၢ်ယၤတုၤမိၢ်, ဟီၣ်န့ၢ်ဝၤလီၤ ယနီၢ်ကီၢ်ဒီးကစၢ်တူၢ်လီၤဝဲဒၣ်ဒီး ကစၢ်အၢၣ်လီၤဝဲဒၣ်လီၤ ဒီပုၢ်ဝဲၢ်, သုပိာ်ခွါသုဒိၣ်တၢ်ဂ့ၢ်ကွၢ်ဒဲး, ပှၤမုၣ်ညီလၢအၢၣ်ဘၣ်ဒီး, ဟီၣ်န့ၢ်ဝၤဒီး, နဟီၣ်န့ၢ်လၢဝၤဒီး ဒ်သိးယမါဟီၣ်န့ၢ်ယၤက့လီၤ, ယသး မၤတကးဘၣ် ကၠီဒၣ်, ဟဲမံန့ၢ်နၢ်ဝဲန့ၣ် ဟဲမံန့ၢ်ဝဲနီၤ, ယဲယမါန့ၣ် ယဟဲဟးကၢ်လၢ်အိၣ်နီၤဒီပုၢ်ဝဲၢ်, အဝဲမၤလၢစီၤလါစဲအိ, မၤလၢစီၤလါစဲအိဘျီ အဝဲ လၢမ့ၣ်အူလီၤပ့ၤဒ်ဝဲတခရံာ်ယၤဒ်အမဲာ်သးလၢကၠီ, ယသူၣ်ကနီၤသးကနီၤ မၤတဂ့ၤသးကနီၤလၢကၠီ, ဟဲဟးမး ကွၢ်ဒီး သးကညီၤဘၣ်က့ၤဟီမးမး, ဟဲဟးဒၣ်တၢ်ကန့ၣ်, ဟဲဟးဘျီဒီးပှၤတဂၤ, မ့ၣ်အူဂ့ၢ်တပှဲၤဘၣ်ဒီး မ့ၣ်အူဂ့ၢ်လီၤပ့ၤန့ၢ်ပှၤတဂၤနီၤလၢယၤဟီ, သးကနီၤလၢကၠီဒီး သူၣ်ကနီၤသးကနီၤသးပ့ၤမး ပြးပြူၤပြးပြူၤ, မ့ၢ်န့ၣ်တဲဖီန့ၢ်ဆူၣ်ကၢ်လၢနဝၤနီၤ, ဝဲထီၣ်မံန့ၢ်နၤသွးလီၤဒီးလီၤ, တညးယဘၣ်ဒၣ်န့ၣ် တယၤကလီၤတယၤပှဲၤပိာ်ချံလဲၣ်နီၤ, ခံပိာ်ဘျဲၣ်, ခံပိာ်ဘျဲၣ်နီၤ, တလဲၤလဲၤက့ၤဒီးနီၤ, လၢဘၣ်, တၢ်ဘံၣ်တၢ်ဘၣ်တၢ်လီၤ, မိၢ်သးလၢလၢပှၢ်န့ၣ်, မၤန့ၣ်, ဝဲမ့ၢ်အလူလၢ, တကၠိန့ၣ်, ကဲ ဒီပုၢ်ဒီဝဲၢ်နီၤ ခဲအံၤဒုး ပကဟံၣ်ဒိကွၢ်ဒီပုၢ်ဒီဝဲၢ်တနီၤနီၤ, မ့ၢ်, ကဘှဲၣ်ဘၣ်တကိး, ဘှဲၣ်ဘၣ်တကိး လၢန့ၣ်န့ၣ် လၢန့ၣ်ကျါန့ၣ်, မၤဘိသၢဘိနီၤ ဒီပုၢ်ဝဲၢ်နီၤ, မၤဘိသၢဘိန့ၣ် ပှၤညီ, ဘှဲၣ်ဘုန့ၣ်လွံၢ်ဂၤ, အဝဲဒၣ်မ့မ့ၢ်လၢယတံၤဃီန့ၣ်, ဘှဲၣ်ဘုသၢဂၤ, မၤဘိတဘိဒီးတဘှဲၣ်လိာ်အခံချုးဒံးဘၣ်, ပှၤနီၢ်မ့ၢ်ကွံမ့ၢ်ဝဲဒၣ်ချ့တပှၢ်တၢၢ်, ချ့မုၢ်ချ့နီၢ်လီၤ. တဲဒၣ်လဲၣ်, နတသ့, ကွၢ်ယတံၤအဘှဲၣ်အထိၣ်ဘုချ့မးဒီး ဘှဲၣ်တွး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 , မ့ၢ်ယၤဒီးယမ့ၢ်ထိၣ်ဒီး တၢ်န့ၣ်ယၤဒီး, မ့မ့ၢ်ဘၣ်ယမ့ၢ်ထိၣ်ဒီးပှၤ, လူၤခံဒီးဘၣ်လိၣ်တဲလၢၤဘၣ်ဝဲန့ၣ်, ပှၤဘၣ်အိၣ်ခိးယၤလဲၣ်လိာ်, ဝံၤမးဘၣ်ကဘှဲၣ်ဘၣ်ဝဲဒၣ်, တၢ်န့ၣ်ယၤထိၣ်ဘှဲၣ်မုာ်မး ဒီပုၢ်ဒီဝဲၢ်, မုာ်တံၢ်နီၤ, တၢ်တကိၢ်, တၢ်ကိၢ်ဘၣ်ဒီပုၢ်ဝဲၢ်, ကဘီကဘျီဘျီလီၤမး, တၢ်ကိၢ်လီၤကဒၢကဒၢလီၤနီၤ, ဘျီလီၤမး, နန့ၣ်ညါဒီး, ဆိကမိၣ်ဒီး ထိၣ်ဘှဲၣ်မုာ်မးမးဒီပုၢ်ဝဲၢ်နီၤ, ထိၣ်ဘှဲၣ်မုာ်မးဘျီဒီး ပကက့ၤအီၣ်ဘၣ်တကိးမ့ၢ်ခဲမုၢ်ဆါနီၤ, န့ၣ်န့ၣ် ဒီပုၢ်ဒီဝဲၢ်, တနီၤနီၤအိၣ်တဝီတဂၤတဖျၢၣ်ဖျၢၣ်ယဲလီၤဒီပုၢ်ဝဲၢ်နီၤ, ဘၣ်တကိး, ဘှဲၣ်ဘၣ်တကိးဘုမုာ်မး, မုာ်မး, တိၢ်လိာ်သးဒီးသးခုယဲနီၤ, သးခုယဲ ကဘှဲၣ်ဆိထံနီၤ ဒီပုၢ်ဒီဝဲၢ်, လၢဘှဲၣ်ယၤကၠီ, တၢ်တကပၤဒီးလၢဟီ, ယဒုးက့ၤမၤက့ၤလဲၤလံ, ပသၣ်ခွါပှၤယၤလ့က့ၤယၤ မုၢ်ကထူလီၤ, ဒီပုၢ်ဝဲၢ်ဧၢ, က့ၤလၢ်, က့ၤလၢ်အံၤ. ကန့ၣ်ဘၣ်, နဘှဲမုၢ်ယါ, မ့ၢ်ယနီၢ်ရၢ်သးလဲၤခွါ, သဟရၣ်သးလဲၤခွါနီၤ, သးလဲၤခွါတသီတသဲ, ယနီၢ်ရၢ်သးလဲၤခွါခုမး, ခုဝဲ, ဘှဲသးဒီးဘၣ်လၢ ပှၤဒၣ်ဒီးပှၤပိာ်ခွါမ့ၢ်တခုအံၤ ပကမၤလၢပဝၤဝဲလဲၣ်, ဝ့ၢ် ပှၤဒ်သိးပှၤပိာ်ခွါထီမဒါဒီး ဂ့ၤဖဲလဲၣ်ဂ့ၤနာ်က့သ့ဂ့ၤဒီး တခုဘၣ်ဒီး ပတမၤလၢဝၤဘၣ်, ဝ့ၢ် နီၢ်ကီၢ်လၢနီၤ, ယတၢ်တဂၤတထီမဒါ, ယနီၤ, ယနီၤ, တၢ်တထီမဒါအီၤ, ဘၣ်လၢဖီမ့ၤနီတဘျီဘၣ်, က့ၤန့ၣ် ပှၤပဝၤဒီး လၢအနာ်က့သ့ၣ် မ့ၢ်ဘၣ်ဆၢတၢ်ဖံးတၢ်မၤဒီး မၤတဘၣ်လၢဖီမ့ၤနီတဘျီဘၣ်, ကဘၣ်ဝဲကန့ၣ်, ဝဲဒၣ်ဒ်ဒိၣ်တၢ်ဂ့ၤကဒီး မၤမ့ၢ်တဖီဂုာ်ပှၤဘၣ်ဒီး မၤပ့ၢ်ဘၣ် မံၤတဘျဲးဒီးမူဘၣ်, လၢတမူဘၣ်တဲတမူ, န့ၣ်ဘၣ်မံၤတဘျဲးယဲဒီး မၤဖီဘျီဘျီ ဝါဖီဘျီဘျီနီၤ, အဲၣ်လီၤသးခံလဲၣ်နီၤ, က့ၤအီၣ်မ့ၤအီၤဒီပုၢ်ဒီဝဲၢ် မုၢ်ထူၣ်ထီၣ်လံ, က့ၤလီၤအီၣ်မ့ၤလၢဒဲး ဒုးနီၢ်န့ၣ် အဖီညၣ်ဝၤမံၤလဲၣ်, အဲၣ်တမိၢ်ဒီးဖီညၣ်ဝၤမံၤဘၣ်ဒီး ဝၤပာ်ဂီၤ, အဝဲဒၣ်ခုမးဝၤအဲၣ်အီၤမး, အဲၣ်တမိၢ်ဒီးယမုၢ်ပတၢ်လံ, ယမုၢ်သူၣ်ဒံအီၤ, က့ၤလီၤအီၣ်မ့ၤဟီဒီပုၢ်ဝဲၢ် က့ၤတိၢ်လီၤသးလၢဒဲးဒီးနီၤ, က့ၤလီၤအီၣ်မ့ၤဘၣ်လံ. အီၣ်မ့ၤ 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 ဟဲက့ၤအိၣ်ဘှံးလံ ဒီပုၢ်ဝဲၢ်နီၤ, တဂၤ တဂၤ တဂၤ, မုၢ်ဂၤမုၢ်တ့အီၣ်မတၤလဲၣ်နီၤ မုၢ်ဂၤမုၢ်နီၤ, လဲၤပှၤမုၢ်ဂၤမုၢ်တ့အီၣ်မ့ၢ်ဂ့ၤ တိဝံၤတ့ဝဲ, လီၤတ့ကျးဒီပုၢ်ဝဲၢ်, မ့ၢ်ဂ့ၤတိတိဒီးထံဆးလီၤညါဒီးတိၢ်မုၢ်ဂၤမုၢ်, ဝံၤတ့ဝဲဒီပုၢ်ဝဲၢ်, လဲၤလဲၤ အိၣ်, ပဲဘီတပီဖီဝါနီၤ ဒီပုၢ်ဝဲၢ်နီၤ ဝံၤဝံၤလီၤဝဲဒီး ပဲဘီတပီဖီဝါဝံၤဝံၤနီၤ ဒီပုၢ်ဝဲၢ်နီၤ အီၣ်ဘၣ်တကီၢ်နီၤဝဲဒီး နမူပှၢ်လဲၤလဲၤလဲၤ, ဒီဒူၣ်, ဒီပုၢ်ဝဲၢ်လဲၤလဲၤလဲၤ, တၢ်ညၣ်လဲၤလဲၤတၢ်လီၤဒီး, တၢ်ဖံးတၢ်ညၣ်ပှဲၤပှဲၤ, ဆီဃံနီၤ ဒီပုၢ်ဝဲၢ်နီၤ လဲၤမ့ၤတကပၤဒီးဖးန့ၣ်, လဲၤ, ညၣ်အုၣ်ထံဝ့ၤဝံၤဝံၤ, ညၣ်အုၣ်ထံဝ့ၤညၣ်ဒီးတိၢ်ထီဃံဖီဘျီဒုဒီး, ပဲဘီနီၤ ပဲဘီတပီဖီဝါအီၣ်ဘၣ်တကီၢ်နီၤ ဒီပုၢ်ဝဲၢ် ကွၢ်လဲၤတဂၤတဂၤ မဲာ်သၣ်မိၢ်သးအီၣ်မ့ၤဖးဒိၣ်လံ အံၤနီၢ်ရၢဝၤတဂၤနီၤ, ဒိၣ်တၢ်ဂ့ၤကတၢၢ်လီၤ မၤဝဲဒိၣ်ကတၢၢ်လီၤ ခုကတၢၢ်, မ့ၢ်တခုဘၣ်ဒီးတအဲၣ်တၢ်ဘၣ်, လၢယခွါလၢကၢၢ်ဂီၤ ကၢၢ်ဂီၤ, လီၤဘဲလံအခွါ, လီၤဘဲအီၤလံနီၤ, လၢ ယသရၣ် ယသရၣ်, ယသရၣ်လီၤဘဲလံဒီပုၢ်ဝဲၢ်, လၢ လီၤဘဲလံတဂၤတဂၤန့ၣ်, ဝါ လၢတၢ်ဟိကံဒုဘၣ်မး နပာ်က့ၤ လၢ တၢ်ဟိကံဒုဒု, အိၣ်လၢတၢ်ဆိကမိၣ်ပူၤလီၤ ယပာ်ကဒီးလီၤတၢ်ဟိကံဒုလီၤ, ဒီပုၢ်ဝဲၢ်နီၤ, တၢ်ဟိကံဒုအိၣ်ပနွဲသၣ်ဖျၢၣ်, ဝဲအီၣ်ဘၣ်တကီၢ်နီၤ ဝံၤဝံၤလီၤ, ယဖိဒုးအီၣ်မ့ၤလီၤနီၤ ဟဲက့ၤတုၤလၢဒဲလံ, ကိးလီၤအီၣ်ဆိပနွဲသၣ်အီၣ်တကီၢ်တကီၢ်ဝဲဘျီအီၣ်မ့ၤနီၤ, အီၣ်မ့ၤဟီ ဒီပုၢ်ဝဲၢ် ဘဲန့ၣ်ဒုးနီၤ, လၢဒဲးမုာ်မး, ထံဒူၣ်နီၤ ဒီပုၢ်ဝဲၢ်, ထံဒူၣ်ဒုးတကြီဘၣ်နီၤ တၢ်လီၢ်အံၣ်ကဲးနီၤ, အီၣ်ဝံၣ်မးဝဲဒီပုၢ်ဝဲၢ် ဆီဃံနၢနၢ, ဝဲဒီးမိၢ်ဂ့ၤတိဒီး ပီဖီဝါနီၤ, ညၣ်အုၣ်ထံလဲၣ်, အဝဲညၣ်အုၣ်ထံပှဲၤထံကဘၣ်ဝံၣ်, ညၣ်အုၣ်ထံဒီးပီဖီဝါဒီပုၢ်ဝဲၢ်ဒီး, ပီတရီ, ညၣ်ဒဲးတိ ပဲဘီချီနီၤ, အဘၣ်တကိးနီၤ ဒီပုၢ်ဝဲၢ်နီၤ, ညၣ်အုၣ်ထံဝံၣ်မး, မ့ၢ်တ ဝံၣ်မးလဲၣ်, အမ့ၢ်လၢဒဲကၠီထီၣ်ချ့သ့ဝံၣ်မး, ဝံၣ်မ့ၢ်အနီၤရၣ်, ဝံၣ်တပှၢ်, ကးလၢတံၢ်န့ၣ်, ဝံၣ်အတံၢ်, ဝံၣ်ဧါ, ဝံၣ်ဝဲ ကဲနဖးဒိၣ်ဘၣ်အီၣ်မ့ၢ်တဲဒီကါတၢ် အမ့ၢ်ဒီးဆီဃံ, ယဒိတိ, တၢ်ဟူညါ, တၢ်ဟူညါ, ဘၣ်လၢညါနီၢ်မ့ၢ်တဲတၢ်ဘၣ်ပှၤအဲၣ်ဘၣ်, တၢ်လၢညါနီၤ, အမ့ၢ်တဲယၤန့ၣ်, တၢ်ဟူအံၤ, ဝံၣ်ဧါနီၤ, ဝံၣ်မး, မ့ၢ်ကခီဆီဃံမ့ၢ်နီၤနီၤ, တၢ်ဘၣ်ကဆီဃံတအဲန့ၣ် အဲန့ၣ်, ပှၤတရၢထမဆၢမး, ဘၣ်ကိးမ့ၢ်ဒီပုၢ်ဝဲၢ်ဝံၣ်မး, ညါပဟဲဘှဲဘုမးနီၤ, ထီဘိဘှဲဘု ဖိဖိဝါန့ၣ် တၢ်စူၤအါလံန့ၣ် မ့ၢ်နၢမူလံ, နၢမူလံ, ယဲဘၣ်ကဝဲၤအိၣ်တီလၢအပျိနီၤ, ဖဲလၢပှၤပှၤပျိ, ထီၣ်လီၤဒူလံနီၤ, မၤဒူတၢ်လဲၤဒူ, ဝံၣ်မး တဘၣ်အီၣ်ဘၣ်တပီနီၤ, ညါဒီးတိၢ်သ့ဝံၣ်မး မုၢ်ဂၤမၤဝဲဒၣ်ဝံၣ်သ့, ခံနံၣ်သၢနံၣ်, လီၤပျံၤလီၤပြါပူၤပှၤ, ဒူလီၤတၢ်ဘိ, တအီၣ်ဘၣ်မ့ၤဘၣ် တၢ်ဘၣ်သ့ဒံး, မံၤဒီဒူၣ်နီၤ တံၤမဲစးတဂ့ၤနီၤ, မ့ၢ်စးဖီတၢ်ဘၣ်, တၢ်နံၤညါမ့ၢ်တၢ်ကိၢ်တၢ်လံနီၤ, အီၣ်ဘၣ်ကိးမ့ၢ်ဒီးဝံၣ်မး တဘၣ်, ဝံၣ်ဒိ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 ၣ်, အီၣ်တဟဲ ဝံၣ်ဒိၣ်ဒိၣ်ဆၢဒိၣ်ဒိၣ်, ဘၣ်ယၤဒီးယထိၣ်ချ့ကတၢၢ်ကျိၤ, တနီၤရၢ်ဆွဲတ့ၢ်အစုတဘျီဒံးန့ၣ်, ဆွဲတ့ၢ်အစုလိၣ်မဟါန့ၣ် မ့ၢ်တဘျီဒံးဘၣ်တဂ့ၤနီၤ, ဆီဃံနီၤ ဝံၣ်မး, န့ၣ်ဘၣ်တဲဒၣ်, ပှၤသးပှၢ်လၢညါအီၣ်မ့ၤတဲဒၣ်အဲၣ်ဘၣ်လၢတဲဒၣ်ယဲ, ပှၤသးပှၢ်လၢညါယဲဒီးတၢ်ကျါ ယကၠီဘၣ်မုၢ်လ့ၤဆီဃံလံ အမဲတက့ၤလၢၤဘၣ်ဒီး, အမဲက့ၤလၢၤဝဲ, ပသးခွါပှၤတမ့ၢ်အီၤကၠီ, ပသးခွါပှၤဒီး, အဝဲဒီးပှၤတလၢဖုလီၤဘၣ်ဒီး, တၢ်န့ၣ်ဟီ, ပှၤလၢယတ့မးမး မ့ၢ်လ့ၤတၢ်ဘၣ်, နီၢ်တ့နီၤ, ယတ့ယူၢ်တကျိၤဝဲဒၣ်, ယူၢ်တကျိၤဝဲဒၣ် အဘၣ်ဘၣ်တ့, လၢပှၤအီၣ်ပှၤခိၣ်သနါလၢဒိၣ်န့ၣ်, လၢလီၤလၢဖုၣ်ပဒိၣ်န့ၣ်, တၢ်အီၣ်တဘၣ်အီၣ်ဘၢဘၢန့ၣ် ဘၣ်ယၤယကွၢ်ယဲထးခိၣ်ကၠူၣ်ဝဲ, အမ့ၢ်လဲၣ်, လီၤမၢ်ဖိထီၣ်ဒီး, မၤဂ့ၤထီၣ်ကဲန့ၣ်, အပှၤအီၣ်န့ၢ်တံၢ်ဒီး, တၢ်န့ၣ်ဘၣ်, တၢ်ဝံၣ် မ့ၢ်အီၣ်ပၠးလၢတၢ်, တၢ်န့ၣ်ဝံၣ်ဝံၣ်ဟဲဟဲအီၤဒီး, မၤတဲမၤချ့ဘၣ်, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်နၤ, တၢ်ဒိးဒီး, တၢ်ဒိးတကဒိၣ်ပှၢ်သံအီၣ်ခံမီတမီဃီပျီပျီ, ယပိာ်မ့ၢ်ပိာ်ပိာ်မ့ၢ်ပိာ်ပိာ်တကဒိၣ်ပှ့ၤပှ့ၤဝဲ, အီၣ်ဒၣ်, အလီၤဂာ်လၢကအုၣ်နီၤဖံမုၣ်နီၤ, မ့ၢ်သးတၢ်စူၤဘၣ်ဝဲ, ဘၣ်အိၣ်ခံဂၤတဂၤလဲၣ်ဘၣ်, အီၣ်ဘၣ်တကိးတဝဲဝံၣ်မး, နကိးမး, ဝဲန့ၣ်, မ့ၢ်တီဒီး, ဝဲဘီလီၤဝဲ, မၤကဲဒီး, တၢ်ခွါတဝံၣ်မး, ခီဒီးအဝံၣ်ယၤမး, ယၤဒီးတံဒါလဲၤမ့ၢ်တီအီၣ်မ့ၤ, တခွါတဘျဲးအီၣ်ခံဘၣ်, တံဒါဒီးမၤ, ပှၤဒီး, အတၢ်မၤလၢ, မၤအီၣ်ယၤကု, အါဒီးကဲထီၣ်လၢၤဘၣ်ဒီး, တလီၤဘဲမ့ၤဒိၣ်လီၤမၤတဂ့ၤ, လၢ, လၢန့ၣ်, လၢအီၣ်လၢ, အိၣ်လၢဘီကီးန့ၣ်နီၤ, တၢ်ဝံၣ်, ပာ်ဝဲန့ၣ်န့ၣ်, လီၤတၢ်ဝံၣ်, ဒီးပအီၣ်လၢပသးပှၢ်ကျါ အီၣ်လၢပညါဘီကျါအီၣ်တဝံၣ်ကဲဘၣ်, လဲၤဝံၤမးဒီပုၢ်ဝဲၢ်လဲၣ်, ဆိကမိၣ်နမၤလၢပှၤသးပှၢ်ကျါဒုး ပှၤမဲဒိၣ်ဝဲနကီၢ်ကၤကၤနီၤ, ယဆိကမိၣ်တၢ်န့ၣ် တၢ်ယကွၢ်ယတ့အီၤဃိဒၣ်တူထံမး, တၢ်ယအိၣ်လၢန့ၣ်အထံဒိၣ်ဒီး, ယသးပှၢ်ယူၢ်မ့ၢ်နုာ်ဒိၣ်ဒိၣ်က့ဘၣ်, တဲလၢမဲာ်ဖံးထးဒၣ်, မဲန့ၣ်ပှဲၤပှဲၤလဲၣ်, လၢအဆါခါအံၤဘၣ်, တံၤနဒီမ့ၢ်အီၤ ယတံၤနီၢ်ဘၣ်မုၢ်နီၤလၢနီၢ်မကွ့, တဒဲးသးထီၣ်လၢပှၤ, အီၣ်လၢအိၣ်ပဲဘီထံနီၤ ဒီပုၢ်ဝဲၢ် အီၣ်လၢန့ၣ်ပဲဘီထံတအိၣ်ဘၣ်, ဝံၤထဲသံလီၤနီၤ, ဝံၤမး, ဝံၤလီၤတ့ၢ်ဝဲ, ပှၤလီၤတဲ, တၢ်ဆီခံအကံလိတထံဘျဲၣ်ညါဒီး, အီၣ်ကးကး, အီၣ်ကးကးနီၤ, အီၣ်ကးကး, အီၣ်လၢပလဲၤဒီး, မဲာ်ဆှးကဲပှၤအံၤ, မဲာ်ဆှးလၢ, မဲာ်ပှဲၤပှဲၤဒီး, ဝံၤအကွၢ်, အဃိန့ၣ် ယအီၣ်မ့ၢ်လၢတၢ်, ယအီၣ်မ့ၢ်, တၢ်လၢယအီၣ်မ့ၢ်ဘဲလၢၤဘၣ်, ဝံၤလီၤတ့ၢ်, တၢ်ကူၣ်လၢတဘ့ၣ်ခါယၤမးဒ်, ပျဲနၤဃီန့ၣ် တဝါ, မၤနီၣ်တဆံးလၢယဃိသ့လဲၣ်, ယတၢ်ဝဲတၢ်ချံမးလဲၣ် ဘၣ်ကူၣ်ဒီးကူၣ်ဒီးပျဲၢ် ပျဲၢ်န့ၣ်, ယဆီခံဒူၣ်န့ၣ် ယကဆီခံလီၤ, ဝံၤမး, ဝံၤမး, ဘျၢဝဲဘၣ် မၢတၢ်က့ၤလၢ, အတူဝဲဘျၢလၢနီၢ်တဝဲလၢတိၢ်န့ၣ်, ဘျၢဝဲဒၣ်, တဲဝဲဒၣ်, နီၢ်မုၢ်နၢန့ၣ် နီၢ်မ့ၢ်ကလီၤလဲၤဒိတၢ်, မ့ၢ်အဂီၢ်ဘၣ်, မ့ၢ်ဝဲလဲၣ်, ယဘိယဘိယ ဒိန့ၣ်ဝဲ, ဒိဘူၣ်ဒိခံ, မ့မ့ၢ်သးဒုး ထီၣ်ဂီၤဖးဒိၣ်န့ၣ် ပှၤတကီလၢညါန့ၣ် ထီၣ်ပှၢ်, ဒုးဘၣ်ဖီခိၣ်ဝဲဆိးတဘူၣ်, ပာ်ဖိတယၤ ကဆိးလၢကတုၤလီၤတၢ်တတုၤ, ဆိးလၢကတုၤလီၤ, လၢဘဲညါဆိးလၢဘိ, အမ့ၢ်အဂၤယၤအီၣ်ဝံၤမးနီၤ ဃုဘၣ်နီၤ, ဘၣ်ဝံၤပှၤ, ပဲာ်ထံဝံၤဒီပုၢ်ဝဲၢ်, တဲဘၣ်ယၤလၢက့ၤ ပဲာ်ထံဒီးပဖီဝါန့ၣ် နမူ, ပဖီဝါဘူးဒီးကဝဲကဆၢနမူ, ပှၤလၢအကျိဘူးဘူးထါအံၤဘၣ်ဒ်လဲၣ်, အကျိထီၣ်နီၤလံနီၤ, လၢအကျိမးဝံၤဒိၣ်ဒီး, အဝဲအပှၢ်ဟးကျါန့ၣ်, ဖဲမၤက့ၤ, ဖဲန့ၣ်ဘိးကံတၢ်, ဘၣ်ဘၣ်ယၤက, ယနၤမဲာ်သးတဂ့ၤဒီး, မဲာ်သးက့ၤဒီးမ့ၢ်ဖိကျိဘၣ်ကျီၢ်ဘျိ ဝဲတုၤလၢဒဲက့ၤန့ၣ် ဆီညါ, မိၢ်ဖီဆီခိၣ်ကိး, မိၢ်ဖီဆီညါပအီၣ်ဆီခံတဝံၣ်ဘၣ်နီၢ်တံၢ်နီၤ, အန့ၣ်ဆူၣ်ဝဲလီၤနီၤ, အန့ၣ်ဆူၣ်ဝဲဒၣ်လၢတံၤလိၤလီၤဘၣ်နီၤ, မၤလၢပဲာ်ထံလီၤ, ဝဲဃုခွါကဲ, အဝဲထံၣ်ဘိလီၤက့ၤ ပဲာ်တၢ်သူထံလၢ, ပဲာ်ထံန့ၣ် အီၣ်ဝံၣ်တလါ, ဘိလီၤဘျီ, ပဲာ်ဘီထံဝံၣ်, အီၣ်ဝံၣ်လီၤ ဘၣ်လဲၤထိၣ်လီၤလီၤ, ကးတံၢ်ဒီပုၢ်ဝဲၢ်, ပှၤလၢဟုခွါမးယၤ, ဝံၣ်မး, ကးဒံးအီၤ, ကးဒံးအီၤ, ကးခဲတၢ်လီၤ, နရၢကးလံဧါ, နရၢကးလံဧါ, အဘိဘိနီၤ, ယမုၢ်ဝဲအမဲာ်ဂ့ၤဒံး, အလူကရီထဲဆီဃံလီၤ, ယမုၢ်ဂၤမုၢ်ဝဲမဲာ်ဂ့ၤနီၤ မုၢ်ဂၤမုၢ်နီၤ, ဒ်ဖိသၣ်နီၤ မုၢ်ဂၤမုၢ်နီၤ ပှၤလၢယတံၤသးဘၣ်န့ၣ်, အဝဲအီၣ်ဝဲဒၣ်လၢပှၤကျါအီၣ်အါယၤဘၣ်, ဘျၢဝဲဒၣ်ပှဲၤလီၤခီလီၤ တအီၣ်တဂၤလီၤ. ခံဂၤဒ်နကတံၤလီၤတံၤတံၤ, ယတံၤန့ၣ်, ဝံကးကးမ့ၢ်တလါ, ကးကး, အီၣ်တဘျဲၣ်န့ၣ်ဒီး, ကးကးလီၤတံၢ်, ဝဲ, ဆ့ၣ်နီၤမူသ့လၢၤဘၣ်ဟီ, ကဲ နကွၢ်လၢပှၤတဂၤဟဲဒီပုၢ်ဝဲၢ်နီၤ, အီၣ်မ့ၤတမီၢ်လံဘၣ်, အီၣ်ယၤဒုးဘၣ်ဒီးတၢ်လိၣ်ဘၣ်ထးခိၣ်ယဲ လိၣ်ဘၣ်ထးခိၣ်ဧါ တမီၢ်, နဒါနဲဒါမး, နအ့ၣ်သၣ်နီၤဒီပုၢ်ဝဲၢ်, လီၤနအ့ၣ်သၣ်ဒီး, နဖီထီၣ်ဖးဒိၣ်တလိၣ်ဒီး နအ့ၣ်တစဲး, နမဲာ်တဂ့ၤဘၣ်ဖးနးနၤ, ကလီၤ, လူမိၢ်, ဝံၤဝံၤဧါ, ဝံၤလီၤသံဧါ, ပဲာ်ဘီထံနီၤ ဒီပုၢ်ဝဲၢ်နကွၢ်လံ, သးတပှၢ်တၢၢ်ယဲလီၤနီၤ, မုၢ်ကိးတၢ်တကျိးဒီး ဆီဃ့ပှဲၤတီးပှဲၤသး, အဝဲဒၣ်ယနီၢ်မုၢ်ရၤအီၣ်ဝဲဒၣ်ပှၢ်, ဝံၤတပှၢ်, ဘီဖီဝါ, ဝံၤကိးမီၢ်နီၤ, ဝံၤလီၤတ့ၢ်လီၤနီၤ, ဝဲ, ဂၤမုၢ်, ဝံၤဧါ, မုၢ်ဂၤမုၢ်တဲတၢ်မးတချုးလၢၤဘၣ် ဒီပုၢ်ဝဲၢ်နီၤ, ပမုၢ်ဂၤမုၢ်ကဲပှၤညီတ့အီၣ်တၢ်နီၤ, န့ၣ် မုၢ်ဂၤမုၢ်အီၣ်ဝံၤမး ဒီပုၢ်ဝဲၢ်ဆီဃ့, မုၢ်ဂၤမုၢ်မဲာ်ဂ့ၤနီၤ မုၢ်ဂၤမုၢ်နီၤ, မဲာ်လီၤမၤဘူးကလဲၤလံ ဒီပုၢ်ဝဲၢ်နီၤ, မဲာ်နံၤဟီဒီးမဲာ်ဖျါဒံးနီၤ မဲာ်ဃၣ်ဃီၤလၢဝဲကျါဒီး, ကလီၤလူမိၢ်, ကဲလီၤယၤ, ဝံၤဝံၤလီၤယၤ, ပှၢ်နကွၢ်လဲၣ် ဒီပုၢ်ဝဲၢ်, ယသံနိမကွံန့ၣ်ဘၣ်ပၢ်, ယသံနိမကွံဒ်အံၤ, ယသံနိမကွံယၤဝဲတၢ်လီၢ်ခံလီၤ ဒီပုၢ်ဝဲၢ်လံ, တခွးတဂၤလီၤအံၤ ပမၤနီၤ, ကကးနီၤသ့နီၤ, ကကးလီၤ, ကကးလီၤ အီၣ်ဘျီဘျီဒုး, ဝဲဖိဧၢ, မ့ၢ်အီထံ, ပှၤ, မၤဘၣ်ဟဲအိၣ်လၢဒဲယါဘၣ်အီၣ်ကလီၤ, ဝံၤလံနီၤသ့နီၤ, ဝံၤတပှၢ်, ဆီဃံလီၤ တမ့ၢ်ဆီညၣ်ဘၣ်တၢ်အံၤမၤဘၣ်ဘၣ်, ဆီဃံနၤသ့အီၣ်ဝံၤမး ဒီပုၢ်ဝဲၢ်နီၤ, ဝဲဒၣ်တနံၣ်န့ၣ် အိၣ်ကီၢ်ချၢမး မ့ၢ်ကီၢ်ချၢဒီးကကိညါတက့ၢ်ဧါ, ကီၢ်ချၢန့ၣ် အီၣ်ဘၣ်တၢ်ဖံးတၢ်ညၣ်အါကဲးနီၤ, ဒီပုၢ်ဝဲၢ်တဲဝဲဒၣ်မး လၢန့ၣ်န့ၣ် တၢ်ဖံးတၢ်ညၣ်အါလၢတၢ်ဒိးတၢ်လၣ်လၢ ခ့ဒိၣ်ပှၢ်ပူၤအီၣ်ဘၣ်စး, ဝဲန့ၣ်တံၤနိကွံတၢ်လၢာ်လံ တံၤနိကွံအီၣ်လၢၤဘၣ် အီၣ်ချ့, ဘိသုမ့ၢ်ထံၣ်လီၤဒီး, ပုၢ်ဒီးဝဲၢ်ကိးလဲၤကိးဆဲးန့ၢ်ဝဲတကဲးယဲ, သုမူခိၣ်တဘိဒီး, ကိညါတကဲးမး, ကိညါဝဲ ကဲကဲဘၣ်ဖးဒိၣ်, လၢပဂီၢ်န့ၣ်နီၢ်တံၤနီၤ, မ့ၢ်ဘၣ်ဝဲဒီး တၢ်ဘျုးဖးဒိၣ်က့လီၤ, ဝဲပအိၣ်လၢဒီး, မၤတဘၣ်ယွၤသုအိၣ်လၢန့ၣ် သုဘၣ်မၤနးတချုးလီၤ ပသ့ၣ်ညါပဝဲဒၣ်နးတချုးလီၤ, ဘၣ်မၤနးနး, ပှၤမၤတဘၣ် အီၣ်လၢဒဲလၢတီၤယါပှၤ, အဝံၤယမး, ကလီၤကၠီ, ဝံၤဝံၤဧါ, အီၣ်မ့ၢ်ယါ, ဒီပုၢ်ဒီဝဲၢ်, ဝဲကၠီထံဆါလီၤဝဲ, ပှၤထံဆါလီၤဘၣ်, မၤတၢ်ဆူၣ်တဘိဂၤ မၤတၢ်ဆူၣ်မးမၤအဲၣ်အီၤယဲလီၤ ဒီပုၢ်ဝဲၢ် ပၢ်တဂၤမ့ၢ်တမၤတၢ်ဘၣ်တနံၤဘျီမၤတီၤဒီး မၤမၤညိယဲ, ဒီးနီၢ်ကီၢ်ဒီး အမါတဂၤနကွၢ်ကလီၤ, နဆိဒုးသူၣ်က့ၤသးဝးဒီး, အဝၤမ့ၢ်ဖီၣ်တၢ်မၤဘၣ်န့ၣ်, အတၢ်ဟဲဖီၣ်တၢ်မၤကအဲၣ်ဒိးဝဲဒၣ်လံန့ၣ်န့ၣ်, ကၠီကလီၤနဲဒၣ်, ယဲဒၣ်န့ၣ် ယမၤဘၣ်ဘၣ် အိၣ်ကဲအီၣ်ကဲလီၤ, ဝံၤဝံၤလီၤမ့ၢ်ဧါ, ဝံၤဝံၤလီၤ ဆၢဆၢလီၤ, ပှၤအံၤ, တံၢ်ဘိးလီၤတၢ်သူထံ, ဘျၢညါညါဒီး ညါညါဒီးဒိၣ်ဒီး, ညါညါအိၣ်, အံၤတန့ၢ်ဘၣ်, ဝံၤတလၢ, တၢ်ခါအံၤ နီၢ်တံၤသိဝဲလဲၣ် နီၢ်တံၤသိနီတဘျီလဲၣ်, မတၤဒုးဒိးလဲၣ်, သ့ၣ်ပှၢ်ဒီး, သ့ၣ်ပှၢ်ဒီး ဒီပုၢ်ဝဲၢ်အီၣ်ဘၣ်တဘျီယၤသ့ၣ်ညါဘၣ်နီၤ ယဲဒၣ်ဒုးတအီၣ်ဘၣ်နီတဘျီဘၣ်တၢ်ဒိးခဲဒီး, အံၤနီၤ, အကိးဝဲဒၣ်, နဒုးဒိးလဲၣ်, သ့ၣ်ပှၢ်ဒီး, အိၣ်ဒီး, ကၠီၤကွၢ်ဒ့ဒီး, ကၠီၤကွၢ်ဒ့ဒီး ပတနၢ်ဟူဘၣ်နီတဘျီဒီး, ကၠီၤကွၢ်ဒ့ဒီး, ကၠီၤကွၢ်ဒ့ဒီး, ပှၤသံသိဝဲ, ပယီၤကိးဝဲ စးစ့ယွဲၢ်, ကစိယွဲၢ်အီၤ ကစိယွဲၢ်မ့ၢ်ဘၣ် ကၠီၤကွၢ်ဒ့ဒီးအံၤ, မ့မ့ၢ်ပအိၣ်လၢပသဝီန့ၣ် ပကိးလၢရၤပိဒီး, ရၤပိဒီး, လၢနီၢ်မကွ့န့ၣ် ရၤပိဒီး, လၢချီၣ်န့ၣ် ကၠီၤကွၢ်ဒ့ဒီး, ဒီပုၢ်ဝဲၢ်နီၤ တၢ်ဒိးတခါနီၤ, ပှၤလၢချီၣ်ကိးဒၣ်ကၠီၤကွၢ်ဒ့ဒီး, ပှၤလၢနီၢ်မကွ့န့ၣ် ကိးနတၢ်ဒ့ဒီးလဲၣ်, ရၤပိဒီး, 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 လၢယိၤကီၢ်န့ၣ် ပှၤကိးသ့ၣ်ပှၢ်ဒီး, မ့မ့ၢ်လၢအံၤ, လၢအိၣ်သူၣ်ကျိၤကိးသ့ၣ်ပှၢ်ဒီး, နီၢ်ဘိကလါကျါ လၢညါကၠီယဲကိးမံၤမးဘၣ်နီၢ်ဆါဘၣ်, ကိးမံၤတဘၣ် ယဲ, ပဒၣ်ဝဲကိးသ့ၣ်ပှၢ်ကိးဖီပှၤခံက့လီၤ, ရၤပိဒီးနီၤ, တၢ်တဝီအဖျၢၣ်ကိးဒၣ်အမံၤနီၤ, ကိးလၢကၠီၤကွၢ်ဒ့ဒီး, အိၣ်ဒီး, တၢ်ခါယၤဒ်န့ၣ် လၢအမိၢ်ယၤဒ်အဖါယၤန့ၣ် ဖးထီ, အိၣ်ခံကလုာ်ညါ, ခံကလုာ်သၢကလုာ်န့ၣ်လီၤ, အိၣ်ဒီး, အဘျုးကညီညါ, လဲၤတီတီ, အတၢ်န့ၣ် ပှၤတဂၤန့ၣ် အီၣ်မ့ၤန့ၣ် ဒီပုၢ်ဝဲၢ် လဲၤတကပၤန့ၣ် ဝံၤလီၤအီၣ်ဒီးပနွဲၢ်သၣ်ဒီးလီၤ, စးရၣ်, တၢ်စးရၣ်, တၢ်စးရၣ်စးလဲၤခွါနီၤ ဒီပုၢ်ဝဲၢ်နီၤ, ဝံၤမးနီၤကၠီနီၤ, ဝံၤလီၤတ့ၢ်နီၤ, တၢ်တ့စးရၣ်နီၤ, ဒိၣ်လူ ဘျုးသးပာ်န့ၣ်ဒိၣ်လူ, အီၣ်ကဘျုးအီၣ်သဲးသး, အီၣ်မ့ၤဝံၤ ဘၣ်အီၣ်ကဘျုးသဲးသးနီၤ, ပှၤယၤမုၢ်ဂၤမုၢ်တ့အီၣ်တၢ်ဝံၤမး မုၢ်ဂၤမုၢ်, ဝံၣ်လီၤတ့ၢ်လီၤ မုၢ်ဂၤမုၣ်တဲဒၣ်, တုၤလီၤဖးဝ့ၢ်ညါ မုၢ်ဂၤမုၣ်, မုၢ်ဂၤမုၣ် နနီၢ်ဆံးခါနအီၣ်လီၤနအ့ၣ်ဘၣ်, အီၣ်လီၤအ့ၣ်, အီၣ်လီၤအ့ၣ်ဖိန့ၣ်ဖီတၢ်ဝံၣ်ညါ, မုၢ်ဂၤတမူလၢမူ, နီၢ်ဃု, မၤဒ်, အီၣ်ဝံၣ်မး, သ့ၣ်နီၣ်ဘၣ်ပှၤန့ၣ် ပသ့ၣ်နီၣ်ဘၣ်သုသ့လီၤ, မ့ၢ်, အကဲ အလဲၤလၢကီၢ်ချၢန့ၣ် မုၢ်ဂၤမုၣ်, ဒီပုၢ်ဝဲၢ်လၢအအိၣ်လၢညါလၢဘဲကျိးနီၤ မုၢ်ဂၤမုၣ် မုၢ်ဂၤမုၣ်လၢညါနအိၣ်ဘဲကျိးမ့ၢ်ဧါ, အိၣ်ဘဲကျိး, အိၣ်ဘဲကျိးဘျီဟဲက့ၤလီၤအိၣ်က့ၤလံနီၤ, ယၤသ့ၣ်ယအိၣ်ဘဲကျိးယလီၤမး, နၤသ့ၣ်နအိၣ်ဘဲကျိးယလီၤနီၤ ပှၤဘဲကျိး ယမါသ့ၣ်လၢညါခဲအိၣ်ဘဲကျိးယလီၤ, တၢ်မ့ၢ်အိၣ်ဘဲကျိးလီၤတကျိးဘျီဒီး အဝဲဟးယလီၤဒီပုၢ်ဝဲၢ်, အဝဲအိၣ်ဘဲကျိးဘျီ, အိၣ်ဘဲကျိးန့ၢ်ပှဲၤနံၣ်လဲၣ်, တနံၣ်မ့ၢ်တိၢ်တၢ်န့ၢ်ဘၣ်ယဲ, နံၣ်ဘျဲၣ်ဒီး, တၢ်တနံၣ်န့ၣ်လီၤ တဲဘၣ်တကျိးလီၤနီၤ, အိၣ်ခံကျိးမးတအိၣ်ဘၣ်, နအိၣ်ဘၣ်ဘဲကျိးတယံာ်ဘၣ်အဃိန့ၣ် နဘၣ်ဟးအီၣ်က့ၤမ့ၢ်တယၤလၢကျိးပူၤ, မုၢ်ဂၤမုၣ်အီၣ်မ့ၤဝံၣ်မး နကွၢ်ယဲဒီပုၢ်ဝဲၢ် အီၣ်ပဲဘီလၢလံ, အဝဲကွၢ်တပှၢ်ယလီၤ, တၢ်ဝံၣ်ပဲဘီဝံၣ်မးဒီပုၢ်ဝဲၢ်, ယမုၢ်ဂၤမုၣ်ဖီဝဲဒၣ်ဒီး ပဖီပှၤဝံၣ်တပှၢ်ဒီး, ကွၢ်လံနီၤ စၤရၣ်ဒီပုၢ်ဝဲၢ်နီၤ, အီၣ်မ့ၤဝံၣ်, အီၣ်ပနွဲၣ်သၣ် အီၣ်ပနွဲၣ်သၣ်ဘျီကအီၣ်ဒီးတခိးသၣ်လီၤ ဟုဖၢလၢလဲၤပာ်ဖဲလဲၣ်သ့ၣ်ညါလၢၤဘၣ်, ယဲယဖိတက့ၢ်နကီမၤတပ့ၢ်နၤ, အီၣ်ဝံၤလံ ဒီပုၢ်ဝဲၢ်နီၤ အီၣ်ဝံၤအလိၣ်မး, ဝံၣ်လီၤတ့ၢ်လီၤယၤ, တနံၤညါဒီးအီၣ်ဝံၣ်မးနီၤ လၢဒဲဒီပုၢ်ဝဲၢ်ဒီးမုၢ်ဂၤဖးတံၢ်, ဒီပုၢ်ဒ့ကၢ်လံၤ, ဝံၣ်မး, သဒါဒူ, လဲၤလၢပှၢ်ပူၤအီၣ်ကိးအီၣ်ကိးဒၣ်, ဒီးမုၢ်ဂၤတမူလၢမူ, တပၢၤမိၢ်, ပာ်ပူၤ ဘဲကျိးလၢညါမုၢ်ဂၤမုၣ် နံၣ်ညါဘၣ်နီၤ, အဝဲလၢပဝီ, ပဝီဒုးတ့ၢ်ဒုးမ့ၢ်ကးဘၣ်, ပှၤကမၤတခုရၤရၤ, ကဲ ဒီပုၢ်ဝဲၢ်နီၤ တနံၤညါဒီး အီၣ်မ့ၤဝံၣ်မးနီၤ, လၢဒဲဒီပုၢ်ဝဲၢ်ဒီးမုာ်မး ပဟဲဘှဲၣ်ဘုဟဲထိၣ်ဘုမးနီၤ, ကဲတနံၤညါဒီးအီၣ်အီၣ်ဝံၤလံနီၤ, အီၣ်ဝံၤလံ တၢ်ကဘၣ်သဲတံၢ်သဲတၢၢ်လီၤနီၤ, ကဲတနံၤညါဒီး ခါဘျိ, တနံၤညါဒီး ပကမၤကတၢၢ်ကဒီးဒီပုၢ်ဝဲၢ်နီၤ, စံးဘျုးအါဒီပုၢ်ဝဲၢ်ကိးဂၤဒဲးလၢဟဲကွၢ်ပတၢ်ဂီၤမူ ဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့မ့ၢ်ဘၣ်ဒီးဆီန့ၢ်ဒီးပှၤတမူခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share ဟ့ၣ်တမူတကိးကွၢ်ဘျီ subscribe န့ၢ်ပှၤနီတစဲး, ကဲပတိၢ်လီၤဒီးပသးလၢခံတဘျီဒီး တၢ်ဘျုးဖးဒိၣ်ဆိက့ၤကိးဂၤဒဲး, สวัสดีครับ.